Is life messing with your sleep? At Ollie, we get it. You're about to get the sleep of your dreams. ကီခီညါတစဲးဖိနီၤ. Yes, you, Mom. ဖဲန့ၣ် ပကကနၣ်တၢ်သးဝံၣ်နီၤ. Copyright ဒၣ်ဝဲ. ဟဲတဲတၢ်ကစီၣ်ဆိတစဲးဝဲနီၤ တနံၤညါအံၤ. ဘၣ်မၤလီၤဆါမဲာ်တၢ်တစဲးဖိ, ကွၢ်ယီၤဒ့ဆါ. Thank you, thank you. ယဝဲဒၣ်ယမ့ၢ်ဖှံးတၢ်သးဝံၣ်တဖျၢၣ်န့ၣ် အါတက့ၢ်လၢ ပှၤ share ယတၢ်တန့ၢ်အါအါဘၣ်နီၤ. သုဘၣ် share ဆိ သုမ့ၢ် share ဆိဘၣ်လၢလီၢ်ခံပှၤပ့ၤဝဲဒၣ်ဘျီ သု share တန့ၢ်လၢၤဘၣ်. ဟါလၢအဂ့ၤ, ဟါလၢအဂ့ၤ, ဂီၤလၢအဂ့ၤ. အဝဲဒၣ် Hello, hello. Thank you. ဂီၤနံၤဟါလၢအဂ့ၤကိးဂၤဒဲး, ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲးနီၤ, အီစူလၢ်စဲး, အီစူလၢ်စဲး, မင်္ဂလာပါရှင်, မင်္ဂလာပါရှင်. Hello, hello, စကဲမူဟဲကဒါဆိတစဲးဖိ တနံၤညါအံၤနီၤ, ပခဲတဲဘၣ်ဃးဒီးဝဲဒၣ် တၢ်ဂ့ၢ်တၢ်ကျိၤတစဲးနီၤ, long time, see you long time, no see you long time, no see you long time ဒ်မ့ၢ်ပၠးလီၤ. အဃိဒီးဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲးနီၤ, စံးဘျုးဘၣ်သုဒိၣ်မးလၢတနံၤညါသုဟဲ ဆက်သွယ် ယၤ, အဝဲဒၣ်သုဟဲဆၢတၢ်ဆီၣ်ထွဲမၤစၢၤတဆံးတက့ၢ်အဃိသတးန့ၣ် စံးဘျုးဘၣ်သုဒိၣ်မးနီၤ. အဃိန့ၣ် ယဆၢလီၤမ့ၢ်မး ယကတဲဖျါထီၣ်ကဒါဒီးသုတၢ်ဆီၣ်ထွဲမၤစၢၤသ့ၣ်တဖၣ်န့ၣ် တဂၤဘၣ်တဂၤ, အဝဲဘီဒုဒီးန့ၣ် လဲၤဖဲလဲၣ်က့ၤဖဲလဲၣ် ပခီန့ၣ်တၢ်ဟၢတၢ်စံးဘျုးစံးဖှိၣ်မၤတၢ်သ့ၣ်တဖၣ်မ့ၢ်ဟဲထီၣ်ကဒါန့ၣ် ကဆၢန့ၢ်ဒၣ်နသုနီၤ. ခဲကဲဟီဒုန့ၣ် အဝဲဒၣ်ဆၢတဝံၤဒံးဘၣ်အဃိန့ၣ် ပတဘၣ်သးတဲဒံးဘၣ်မ့ၢ်နီၤ. အဃိန့ၣ် အဝဲဒၣ်ခဲကဲဟီဒု ပကဘၣ်ဟဲတဲဒၣ်ဘၣ် Why are you run with me? Run လၢနၤဝဲလဲၣ်. Oh, thank you, thank you, thank you နီၤ. Thank you. အဝဲဒၣ် ပှၤ ဘၣ်မၤဂ့ၤထီၣ်သးတစဲးဖိ, အခီပညီန့ၣ် မၤလီၤဆါမဲာ်သးဝဲနီၤ. အခဲကဲဟီဒုန့ၣ် ပကတဲဘၣ်ဃးဒီးဝဲဒၣ်လၢ အါဒၣ်တၢ်တက့ၢ် ပကတဲဆိလၢသုးက့လွံၢ်, ဒီးတချုးတုၤလၢပကလဲၤကတၢၢ်လၢ ပကက့ၤကတၢၢ်လၢသုးက့လွံၢ်အီၤ, ဘၣ်မနုၤအဃိသတးလဲၣ် သုးက့နါစိၤ သုးက့တၢမၤတရီတပါပှၤကလုာ်အဃိသတးန့ၣ် ပဘၣ်က့ၤတဲဒၣ်လၢလီၢ်ခံဘၣ်မနီၤ. Hello, hello. ဝဲဆၢန့ၢ်ယၤဝဲဒၣ် ခီမၤဟဲဆၢန့ၢ်ယၤတၢ်ကစီၣ်တဂၤ မၤဟဲဆၢန့ၢ်ယၤ video တဂၤန့ၣ်လၢအိၣ်ခိးနီၤ. တနံၤညါအံၤန့ၣ် န့ၣ်ဒီး အိၣ်ခိး ဘၣ် copy ဘၣ် save ဃာ်ဆိ ဆဲးဒုးဘၣ် save ဃာ်မး. တနံၤညါန့ၣ်ဆဲးသၢဘ့ၣ်မးနီၤ, န့ၣ်ဆဲးသၢဘ့ၣ်အဃိန့ၣ် အဃိန့ၣ် အတယၢဒံးဘၣ်နီၤ, ပလိၣ်ဘၣ်ဒီးနသုတၢ်ဆီၣ်ထွဲမၤစၢၤဒံးနီၤ, ပလိၣ်ဘၣ်ဒီးနသုတၢ်တိစၢၤမၤစၢၤလၢသုပှၤကလုာ်အဂီၢ်သ့ၣ်တဖၣ်ဒံးနီၤ, တမ့ၢ်ထဲလၢ အဝဲဒၣ်ပှၤသုးမုၢ်သံၣ်ဘိဘၣ် လၢပဘၣ်ဃ့ၢ်မှံဟးဖှိၣ်တကပၤစ့ၢ်ကီး, ဒီးတကးဒံးဘၣ်န့ၣ် တမ့ၢ်လၢဃ့ၢ်မှံအဝဲဒၣ် သုးဖိအဖိအမါလၢအိၣ်တ့ၢ်သ့ၣ်တဖၣ်နာ်က့စ့ၢ်ကီးနီၤ, ပမ့ၢ်ဘၣ်တဲကဒါဃီဒ်န့ၣ် ပကတဲလၢလၢဖိဝၤသ့ၣ်တဖၣ်ဟ့ၣ်လီၤသးလၢထံကီၢ်ဒီးပှၤကလုာ်အဂီၢ်, ဒီးကွၢ်ထွဲဖိမးတလၢပှဲၤဘၣ်. ဘၣ်ဆၣ်သနာ်က့န့ၣ် ခီဖျိလၢ အဝဲဒၣ် ခီဖျိလၢ အဝဲသ့ၣ်ဘၣ်မၤတၢ်လၢထံကီၢ်ဒီးပှၤကလုာ်အဂီၢ်အဃိသတးန့ၣ်နီၤ. အံၤတဂၤအံၤ ဟဲထဲး message လၢ you are my wife တီဒီး ပှၤမါန့ၣ် ပာ်ကဲလၢအမါ, ပှၤကညီအိၣ်ယဲန့ၣ် အိၣ်တနီၤက့ၤအဃိန့ၣ် ဘၣ်နၢ်ပၢၢ်အီၤနီၤ. အဃိန့ၣ် ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲး ဝဲအံၤန့ၣ် အဝဲကဲဒၣ်အရ့ဒိၣ်မးလၢပပှၤကလုာ်ပပှၤကညီသ့ၣ်တဖၣ်အဂီၢ်နီၤ. အဝဲဒၣ်ခဲခဲအံၤန့ၣ် အဝဲဒၣ်ပကြၢးဂဲၤဆၢထၢၣ်ဝဲဒၣ် 66 အဆၢကတီၢ်ဘၣ်လံမ့ၢ်နီၤ. အဃိန့ၣ် ယအဲၣ်ဒိးဒုးသ့ၣ်ညါဘၣ်နသုဒ်န့ၣ် ဘၣ်ဆၣ်သနာ်က့တနံၤညါအံၤဒုး ဒိးန့ၢ်ဘၣ်တၢ်ဆီၣ်ထွဲမၤစၢၤ လၢပှၤကညီဆဲးသၢဘ့ၣ်မ့ၢ်နီၤ, ဆဲးသၢဘ့ၣ် အကအိၣ်ဝဲဒၣ်က့ၤလွံၢ်ပီၢ်ယဲၢ်ပီၢ်နီၤ. အဃိန့ၣ် ပကဘၣ်ဆီၣ်ထွဲသကိးမၤသကိးလိာ်သးလီၤနီၤ. အ block him ဒ့မုၣ် ယၤန့ၣ်ထး block ကျီဘၣ်ညီဘၣ်နီၤ. ဘၣ်ဒ်န့ၣ်လၢအခံ အဝဲဒၣ်လၢညါတခါန့ၣ် အဲၣ်ဒိးတဲသးလၢပှၤကညီမ့ၢ်လၢ add friend သုလၢ earth moon မ့ၢ်ဂ့ၤ, sun moon မ့ၢ်ဂ့ၤ, sky moon မ့ၢ်ဂ့ၤ, ဒီးဟးကွဲးလီၤအမံၤတဘျီတဘျီဂ့ၤန့ၣ် တမ့ၢ်ယၤဘၣ်မ့ၢ်နီၤ. ယမံၤယ Facebook န့ၣ် အိၣ်ဒၣ်လၢယ live တဖျၢၣ်အံၤ ဘျီဒ်န့ၣ်လၢ sky moon တဖျၢၣ်ခံဖျၢၣ်လီၤ. ဒီးပှၤအါဂၤဟီဒ်န့ၣ် ဟးမၤထီၣ်တၢ်လၢယမံၤ, ဘၣ်ဒ်န့ၣ် ဘၣ်သ့ၣ်ကဟးဃ့ဝဲဒၣ်သုကျိၣ်သုစ့အိၣ်အဃိသတးန့ၣ် ပလီၢ်သုသးတစဲးဖိနီၤ. ယ Facebook န့ၣ်အိၣ်ခံဖျၢၣ်လီၤ. သုမ့ၢ်ဘၣ်သးသ့ၣ်ညါလီၤတံၢ်လၢယၤခီဒ်န့ၣ် နသုဟဲ message ယၤ ပှၤတဂၤန့ၣ် စံးဆၢနသု တဲကျၢၤနသုလၢ တမ့ၢ်ယကလုၢ်ဘၣ်န့ၣ် သုဘၣ်သ့ၣ်ညါပှၤတဂၤဝဲန့ၣ် အဝဲမၤထီၣ်ယ Facebook လီၤဒုဒီးအဝဲသိဝဲဒၣ်လီၤမ့ၢ်နီၤ. အဃိန့ၣ် ဆဲးဆဲးသိးဒီးလၢဖဲမုၢ်ကဒိးန့ၢ်ဘၣ်တၢ်ကစီၣ်တခါ ဘၣ်ဃးဒီးလၢ ဖၣ်ပူၣ်တၢ်လီၢ်, ဖၣ်ပူၣ်တၢ်လီၢ်ဒုးတသီတၢ်တနံၤညါအံၤ မ့တမ့ၢ်ဘၣ်န့ၣ် အဝဲဒၣ်တၢ်တနံၤညါအံၤမ့တမ့ၢ်ဘၣ်န့ၣ် ယဆိကမိၣ်ခဲမုၢ်ဆ့ၣ်န့ၣ် အဝဲသ့ၣ်ကမၤဝဲဒၣ်လီၤနီၤ. အဝဲသ့ၣ်ကမၤဝဲဒၣ် ဗျူဟာကုန်း န့ၣ် အဝဲသ့ၣ်ကမၤဝဲတုၤလၢအနံၣ်လီၤ. အဃိသတးန့ၣ် ပလိၣ်ဘၣ်နသုကမျၢၢ်ထံဖိကီၢ်ဖိကိးဂၤဒဲး, ကမျၢၢ်ထံဖိကီၢ်ဖိကိးဂၤဒဲး အဝဲအတၢ်ထုကဖၣ်လၢအဝဲသ့ၣ်အဂီၢ်မ့ၢ်နီၤ. ဘၣ်မနုၤအဃိသတးလဲၣ် ပယီၤသုးမီၤစိရိၤကိးဂၤဒဲးန့ၣ် နမ့ၢ်ဘၣ်တဲန့ၣ်လၢသဝီပူၤသ့ၣ်တဖၣ် လၢဝ့ၢ်ပူၤသ့ၣ်တဖၣ်န့ၣ် တအိၣ်လၢၤဘၣ်. ခဲခဲအါတက့ၢ် အဝဲသ့ၣ်က့ၤအိၣ်ဒၣ်လၢ ဗျူဟာကုန်း ကိးဂၤဒဲးလီၤ. ဒီး ဗျူဟာကုန်း ဖျၢၣ်ဒီး ဖီၣ်ဝဲမၤဝဲဒၣ်မ့ၢ်လီၤလံဘျီဒ်န့ၣ် အဝဲကဲဒၣ်ဖၣ်ပူၣ်န့ၣ် ပဝဲပှၤကညီပၢဝဲဒၣ်လံမ့ၢ်နီၤ. အဃိန့ၣ် ပအဲၣ်ဒိးလၢသုကိးဂၤဒဲး အဝဲဒၣ်ပဟ့ၣ်ထီၣ်တၢ်ထုကဖၣ်အဝဲဒၣ်လၢ ပပှၤကလုာ်ပပှၤကညီလၢအိၣ်လၢတၢ်မဲာ်ညါဖိသ့ၣ်တဖၣ် တၢ်ဘၣ်ဒိဘၣ်ဘၣ်ဃးဒီးလၢအဝဲသ့ၣ်လဲၤသ့ဒၣ်ဖၣ်ပူၣ်န့ၣ် လၢပဂီၢ်န့ၣ် အဝဲကဲဒၣ်တၢ်ဂံၢ်တၢ်ဘါဖးဒိၣ်တခါ. ဘၣ်ဆၣ်သနာ်က့န့ၣ် ခီဖျိလၢအဝဲသ့ၣ်တတဲဖျါဒၣ်ပှၤပပှၤသုးဖိသ့ၣ်တဖၣ်ဘၣ်ဒိဘၣ်ထံးဘၣ်အဃိသတးန့ၣ် ပဆိကမိၣ်လၢ ပပှၤသုးဖိသ့ၣ်တဖၣ်န့ၣ် တဘၣ်ဒိဘၣ်ထံးဘၣ် တသံတၢ်သံတၢ်ဝီတအိၣ်ဘၣ်. အဃိန့ၣ် ဘၣ်သ့ၣ်ပကဆိကမိၣ်ဒ်န့ၣ်မ့ၢ်နီၤ. ဘၣ်ဆၣ်သနာ်က့န့ၣ် ပတတဲသုလၢအဂၤဘၣ်, ဒီးပတတဲသုလၢအဂၤဘၣ်, ဒီးပတတဲသုလၢအဘၣ်ဒိပှဲၤဂၤလဲၣ်ပှဲၤဂၤလဲၣ်ဒ်ပတတဲသုဘၣ်နီၤ. အဃိန့ၣ် အဝဲဒၣ် အဃိန့ၣ် အဃိန့ၣ် သု ပတဲဒီးလၢပပှၤကလုာ်ပပှၤကညီဖိသ့ၣ်တဖၣ်ဟ့ၣ်လီၤအါထီၣ်သးသမူဘၣ် ဟ့ၣ်လီၤအါထီၣ်က့ၢ်ဂီၤဘၣ်အဃိသတးန့ၣ် ပလိၣ်ဘၣ်သုတၢ်ထုကဖၣ်လၢဘၣ်ဃးဒီးလၢ ဖၣ်ပူၣ်လၢပပှၤသုးဖိလၢဖၣ်ပူၣ်ဒုးဝ့ၢ်ပူၤဒုးပပှၤ KNLA PDF ဖိ ကရ့ၣ်နံၤ အဝဲဒၣ် ပာ်ဖှိၣ်မၤသကိးဝဲဒၣ်န့ၣ် အိၣ်လဲၤလဲၤလီၤမ့ၢ်နီၤ. မ့မ့ၢ်လၢပယီၤတကပၤဟီဒုန့ၣ် က့ၤပျီသးလၢ ဗျူဟာကုန်း လၢာ်လံအဃိသတးန့ၣ် ပလိၣ်ဘၣ်သုတၢ်ဆီၣ်ထွဲမၤစၢၤယ့ၣ် ပလိၣ်ဘၣ်စ့ၢ်ကီးနသုတၢ် အဝဲဒၣ်နသုတၢ်ထုကဖၣ်လၢအဝဲသ့ၣ်အဂီၢ်က့ၤနီၤ. ဒီးတကးဒံးဘၣ်လၢသုးက့ဃုတကပၤနာ်က့ တၢ်ဒုးတၢ်ယၤအိၣ်ထီၣ်ဒၣ်သၢတီၤလွံၢ်တီၤယဲၢ်တီၤညါ ကယဲၢ်မ့ၢ်ဝ့ၢ်န့ၣ် ခဲခဲန့ၣ် တၢ်ဒုးတၢ်ယၤ ဘၣ်မနုၤအဃိသးလၢအဝဲသ့ၣ်တၢ်ဒုးတၢ်ယၤအိၣ်ဒၣ်ကိးတီၤဒဲးလဲၣ်န့ၣ် မ့ၢ်ဒုးလီၤဘၣ်ဒုးတပူၤဃီ မ့ၢ်ဒုးလီၤဘၣ်ဒုးကိးသုးက့ကိးဘ့ၣ်ဒဲးမး ပယီၤသ့ၣ်တဖၣ်န့ၣ် အဝဲသ့ၣ် ပကတဲလဲၣ် ဟးဃုကဒါစ့ၢ်ကီးမၤ ဃ့ကဒါစ့ၢ်ကီးတန့ၢ်ဘၣ်ထံၣ်ဧါ. အဃိန့ၣ် ပမၤလံဘျီန့ၣ် အဝဲသ့ၣ်ရဲၣ်လီၤပာ်လၢမၤဝဲ တၢ်တဒူၣ်န့ၣ်မၤစခန်းဖျၢၣ်န့ၣ် တၢ်ဒူၣ်န့ၣ်မၤစခန်းဖျၢၣ်န့ၣ် တၢ်ဒူၣ်န့ၣ်မၤတၢ်တခါန့ၣ် အဃိသတးန့ၣ် ပမ့ၢ်ဘၣ်ကွၢ်န့ၣ် ပပှၤကလုာ်ပပှၤကညီခဲန့ၣ် ဒုးသကိးလဲၤသကိးမၤသကိးတၢ်ဒီဒူၣ်လံနီၤ. အဃိန့ၣ် ပကတုၤလၢတၢ်မၤနၢၤဖီတၢၣ်အဂီၢ်န့ၣ် အိၣ်ဒီးတၢ်လၢပဘၣ်မၤလီၤပှီၢ်က့ၤအညီစှၤဒံစှၤဂၤနီၤ. တၢ်စှၤဒံစှၤဂၤန့ၣ်ဟီန့ၣ် ယဆိကမိၣ်ဖဲတၢ်ပၢၢ်ဆၢဆၢကတီၢ် အဝဲသ့ၣ်မ့ၢ်တဟ့ၣ်လီၤအသးဘၣ် တၢ်ပၢၢ်ဆၢဆၢကတီၢ် အဝဲသ့ၣ်မၤဟးဂီၤ မၤစၢၤဟ့ၣ်ဂံၢ်ဟ့ၣ်ဘါဝဲဒၣ်ပယီၤသုးမီၤစိရိၤတဒူၣ်န့ၣ် မုၢ်တနံၤ အဝဲဒၣ်ပထံပကီၢ်တၢ်သဘျ့မ့ၢ်န့ၢ်ခီဒုဒီး အဝဲဒၣ်ယဆိကမိၣ်ဒံးပှၤတဒူၣ်န့ၣ်ဒုးအလီၤအလး အဝဲဒၣ်လၢာ်လံနီၤ တအိၣ်လၢၤဘၣ်မး ပှၤဆှၢန့ၢ်ယၤ ပှၤဆှၢန့ၢ်ယၤ KIC တၢ်ကစီၣ်တခါဒီး လၢဘၣ်ဃးဒီးလၢဖၣ်ပူၣ်တၢ်ဂ့ၢ်တခါန့ၣ်မ့ၢ်နီၤ. ဘၣ်ဆၣ်သနာ်က့ ပှၤညီလၢ ဘၣ်သ့ၣ်န့ၣ် သုကနၢ်ဟူဘၣ်လီၤ ပှၤညီလၢလဲၤ interview ဝဲဒၣ်ဖါတံၢ်တဂၤ အဝဲဒၣ်သုးခိၣ်တဂၤလၢဘၣ်ဃးဒီးဖၣ်ပူၣ်တၢ်ဂ့ၢ်န့ၣ်နီၤ. ပှၤညီလၢ interview တၢ်တဂၤန့ၣ် ခီဒုန့ၣ် အဝဲပှၤကညီလၢအဝဲ interview တၢ်တဂၤန့ၣ် ခီဒုန့ၣ် အဝဲကဲဒၣ် KIC ပှၤညီလၢမၤတၢ်မၤလၢ KIC တၢ်ကစီၣ် အဝဲလဲၤသံကွၢ်ဒၣ် အဝဲဒၣ်သုးခိၣ်တဂၤန့ၣ် ဒ်လဲၣ်န့ၣ်ဒၣ် ပှၤကညီလၢဘၣ်ကီဘၣ်ခဲသ့ၣ်တဖၣ်န့ၣ် အဝဲလဲၤစံၣ်အိၣ်ဖဲလဲၣ် အဝဲသ့ၣ်မၤမနုၤလဲၣ် အဝဲသ့ၣ်တၢ်အီၣ်တၢ်အီမတၤဒ်လဲၣ် ဝဲ ယဆိကမိၣ်န့ၣ် တၢ်ခဲလၢာ်ခဲဆ့ဒုးမ့ၢ်ဘၣ်သးသ့ၣ်ညါဘၣ်သးဒုး ယဆိကမိၣ် ဝဲန့ၣ် KNU တၢ်ရဲၣ်တၢ်ကျဲၤခဲလၢာ်ခဲဆ့လီၤဒုး အဝဲသ့ၣ်ကဘၣ်လဲၤသံကွၢ်လၢခိၣ်နၢ်ညါတအိၣ်ဘၣ်မ့ၢ်နီၤ. လဲၤသံကွၢ်လၢခိၣ်နၢ်န့ၣ် လဲၤစးဒၣ်လၢ ပှၤဘၣ်ကီဘၣ်ခဲစံၣ်မုၢ်ဟးဖျိးဒူၣ်န့ၣ် တဲဒၣ်အတၢ်လဲၤအိၣ်ဖဲလဲၣ် လဲၤသံကွၢ်လၢတၢ်လီၢ်တၢ်ကျဲဒ်တခါန့ၣ် တကြၢးဘၣ်မ့ၢ်နီၤ. ကဲသိးလၢပမၤတၢ်ကစီၣ်သန့ဖးဒိၣ်တဂၤန့ၣ် ဒ်သိးဒီးပှၤမ့ၢ်ပတဲဖျါဝဲဒၣ် ပှၤသုးမုၢ်သံၣ်ဘိအိၣ်တၢ်လီၢ်ဖဲလဲၣ် အဝဲဒၣ် စံၣ် ဆံၣ်မှံဟးဖျိးသ့ၣ်တဖၣ်အိၣ်တၢ်လီၢ်ဖဲလဲၣ်ဘၣ်ပတဲတသ့ဘၣ်. အဝဲသ့ၣ်အီၤဒုးကဲလၢတၢ်ကစီၣ်သန့ဖးဒိၣ်ညါလဲၤကးလၢ ပှၤဆံၣ်မှံဟးဖျိးန့ၣ် အဝဲလဲၤအိၣ်ဖဲလဲၣ်ဒ် အတဘၣ်ဘၣ်မးနီၤ. တၢ်တခါန့ၣ် ယဆိကမိၣ်လၢခံလၢလာ်ခီဒ်န့ၣ် ပမ့ၢ်သံကွၢ်က့ၤတၢ်လၢတၢ်ဘံၣ်တၢ်ဘၢကီဒ်န့ၣ် ယဆိကမိၣ် တၢ်တခါန့ၣ် အဝဲသ့ၣ်ကဘၣ်ကြၢးမၤဂ့ၤထီၣ်ဝဲဒၣ်တစဲးမးနီၤ. Video file ခါန့ၣ် ပှၤဆှၢန့ၢ်ယၤ အဃိန့ၣ် တၢ်ဂ့ၢ်တခါန့ၣ် ဘၣ်ဃးဒီးလၢဖၣ်ပူၣ်ဒုး ပှၤဟဲကးယၤအါဂၤ တဲလၢန့ၢ်လံတန့ၢ်ဒံးဘၣ်နီၤ, အိၣ်ဒီး ဗျူဟာကုန်း တဖျၢၣ်ဒံး ဘၣ်ဆၣ်သနာ်က့ ကန့ၢ်ဒုးအလီၢ်အလၤအိၣ်မးနီၤ. အဝဲဒၣ်အဃိန့ၣ် တၢ်တခါန့ၣ် ပာ်လၢသုသးပူၤ ဒီးလၢသုးက့ဃုထံကပျၢၤနာ်က့ ခဲခဲနာ်က့ ဘူးထီၣ်ဘူးလီၤလံနီၤ. ဘၣ်ဆၣ်သနာ်က့န့ၣ် ပကနၢ်ဟူ ပကထံၣ်ဘၣ်လီၤ ပကထံၣ်ဘၣ်လီၤ. အဝဲဒၣ် ပယီၤမုၣ်တဂၤန့ၣ် တဲလီၤဝဲတၢ်န့ၣ် ခီကဒိ အဝဲဒၣ်ယကဟဲတဲဘၣ်ဃးဒီးတၢ်ဂ့ၢ်တခါအံၤန့ၣ် လၢဘၣ်ဃးဒီးလၢသုးခိၣ်ကျၢၢ်နဒါ အဝဲသ့ၣ်လၢ KTLA မ့ၢ်နီၤ, အါတက့ၢ်လၢဘၣ်တၢ်တီခိၣ်ရိၣ်မဲအီၤလၢ KTLA လၢထံကပျၢၤတကပၤန့ၣ် ထံကပျၢၤန့ၣ် ပှၤထီၣ်တၢ်ခံဘျီလံ ဘၣ်ဆၣ်သနာ်က့တန့ၢ်ဘၣ်, အံၤပှၤထီၣ်တၢ်သၢဘျီတဘျီအဃိသတးန့ၣ်နီၤ. အဝဲဒၣ်မုၣ်ကီၤလံၢ်မုၣ်တဂၤအံၤ မုၣ်ကီၤလံၢ်မုၣ်တဂၤအံၤန့ၣ် အဝဲတသ့ၣ်ညါတၢ်ဂ့ၢ်တၢ်ကျိၤဘၣ်, ဘၣ်မနုၤအဃိသတးလဲၣ်န့ၣ် အဝဲဒၣ်တသ့ၣ်ညါဝဲဒၣ်လၢတၢ်ဂ့ၢ်တၢ်ကျိၤလၢထံကပျၢၤပှၤထီၣ်တၢ်ဂ့ၢ်ဒ်လဲၣ်တသ့ၣ်ညါတၢ်ဘၣ်, ဒီးပှၤကညီလၢဟ့ၣ်အီၤတၢ်ဂ့ၢ် ဆက်သွယ်မှု လီၤတံၢ်လီၤဆဲးသ့ၣ်တအိၣ်ဘၣ်, အတဲတယာ်ကွၢ်န့ၢ်ဝဲခဲလၢာ်ခဲဆ့လီၤ. အဃိန့ၣ် ယအဲၣ်ဒိးဒိကနၣ်သုအဂ့ၢ်တစဲးဖိလီၤ ယကဘၣ်တဲဆၢအီၤမ့ၢ်နီၤ. ဘၣ်မနုၤဃိသးလဲၣ် တၢ်ဖံးတၢ်မၤလၢပမၤန့ၣ် ပကစၢ်သ့ၣ်ညါလီၤ. အဝဲတသ့ၣ်ညါဘၣ်ဘျီဒီး အဝဲကအိၣ်ဆ့ၣ်နီၤတဲအၢတဲသီတၢ်ဒီး ပတူၢ်လိာ်တသ့ဘၣ်မ့ၢ်နီၤ. ဒီ Irene မတို့ ဒီမြအောင်တို့ PDF ကို လိုက်ပြီးတော့ စာပေးမယ် မမူကြည့်တဲ့ပုံစံကလေ။ ဒီနဂါးနဲ့ ဆက်သွယ်ပြီးတော့ နဂါးရဲ့လူတွေလည်း သူ့ဆီမှာ ကျန်သေးတယ်လေ။ အယောက် 3000 နဂါးပြောသလို မဟုတ်ဘူး ဒီတို့။ စက်ဘီးရောင်က ဘယ်မှာသွား ကိုယ့်ဘာသာနဲ့ကိုယ် စိုးတာ စိုးတာ အခါပေါင်းများစွာဖြစ်တော့ မွဲမွဲ ကရင်မျိုးကို ပြန်လာပြီးတော့ မဆဲနဲ့တဲ့။ အဲ့ဒါ ထွေးမူလာစီ ဖွားမမိုးပြောတယ်နော်။ နင်ဆဲမယ်ဆိုရင် ဗမာခေါင်းဆောင်ဆဲ၊ တိုင်းရင်းသား တခြားလူမျိုးကိုဆဲတဲ့။ ငါတို့ကရင်လူမျိုးကို လာပြီးတော့ မဆဲနဲ့တဲ့။ အဲ့ဒါ ထွေးမူလာစီ ဖွား နင်သိဖို့။ ဟာ နင်ရဲ့ကရင်ပြည်နယ်မှာ ဘာဖြစ်လို့ပြန် ရတာလဲ၊ ဗုံးကြဲခံရတာလဲ၊ ဘာဖြစ်လို့ ဓားပြတွေ တိုက်တာလဲ၊ လူတွေ ဘာဖြစ်လို့ ရွာမှာ နေလို့မရတာလဲ။ နင်က ခွေးအဖိုးကြီး၊ ကရင်အဖိုးကြီးတွေကြောင့်၊ နင်က ကရင်လူမျိုးတွေကြောင့်၊ စစ်ခွေးမဟုတ်ဘူး။ စစ်ခွေးဆိုရင် တစ်ယောက်နှစ်ယောက်ပဲ ရှိတာနော်။ ကရင်ပြည်နယ်မှာဆိုရင် ရန်သူလား စစ်ခွေးလား ငါတို့ ကြောက်စရာမလိုဘူး။ ထွီးမူလာ စစ်ခွေးရဲ့၊ နင့်အမျိုးချင်းချင်းပဲ ငါတို့ ပြန်တော့ ကြားတာ။ ကိုယ့်အမျိုးပဲ ပြန်ကြားတာ။ ကိုယ့်အမျိုးဖြစ်လို့ လာပြီးတော့ မဆဲနဲ့ဆိုတာ နည်းတော့ နည်းသေးတယ်။ နင်တောင်မှ ငါဆဲမယ်လို့ ဖေလို့မနော်။ နင့်လို ဖေလို့မလေ။ လီအကယ်ဒမီ နင့်ကို ပေးရမှာ၊ စပါအကယ်ဒမီ နင့်ကို ပေးရမှာ သိလားနော်။ အဲ့ဒီ ထိုင်းတွေလည်း ဟို ချီးစားလို့လား မသိဘူး။ အဲ့ဒီ ဖေလို့မအကြောင်းလည်း မသိဘူး။ သူများကို မနာလိုဖြစ်ပြီ။ အများအပြား လိမ်စားတယ်။ စစ်ဘေးရှောင်နဲ့ ပတ်သက်လာလို့ရှိရင် အဲ့ဒီ လာစီဘွားလေ တစ်ရက်နှစ်ရက် ကျဆုံးသွားတယ် သူတို့။ ပကလဲၤလၢတၢ်ဒုးအိၣ်ခိး အဝဲလဲၣ်ထီ ဝဲစ့ဝါ PDF တွေလည်း ဟို ဒီနေ့နဲ့ညဆိုရင်တော့ လေးယောက် ထိခိုက်ဒဏ်၊ လေးယောက် ပြန်တော့ ထိခိုက်ဒဏ်ရာရတယ် သူတို့။ ဒါပေမဲ့ ထိခိုက်ဒဏ်ရာရတယ် မမိုးပြောတဲ့အတိုင်းပဲ၊ ကျဆုံးတဲ့သူက ကျဆုံးတယ်၊ ထိခိုက်ဒဏ်ရာရတဲ့သူက ထိခိုက်ဒဏ်ရာရတယ်၊ စစ်တိုးတဲ့လူက တိုးတယ်၊ တိုက်တဲ့သူက တိုက်တယ် ဒီပွဲက။ အဲဒါကြောင့် အနောက်မှာနေတဲ့ ပြည်သူလူထုလည်း ကိုယ်သွေးအေးလို့မရဘူး။ ကိုယ်နိုင်သလောက်နဲ့ ပါဝင်ပေးရမယ်။ ကိုယ်တစ်ယောက်နဲ့ လှူတာနဲ့ ကိုယ်နိုင်သလောက် ပါဝင်ပေးရမယ်ဆိုရင် ကိုယ့်လူမျိုးအတွက် ကိုယ်လုပ်ပေးရမယ်လေ။ ကိုယ်နိုင်သလောက် ကိုယ်ပါဝင်ပေးရမယ်ဆိုရင် ကိုယ့်လူမျိုးအတွက်မှ မဟုတ်ဘဲနဲ့ ကိုယ်ဘယ်လို ပါဝင်နိုင်မလဲ၊ မဟုတ်ဘူးလား။ ကိုယ့်လူမျိုးတောင်မှ တစ်ယောက်မှ မကောင်းတာ။ နင့်ဆီမှာ ဟို အလှူသွားလုပ်မယ်၊ အလှူသွားလှူမယ်ဆိုရင် အဲ့ဒီ PDF တွေပဲ နင်ပေးစားတာ။ PDF တောင်မှ အကုန်လုံး နင်ပေးစားတာမှ မဟုတ်တာ။ PDF အကုန်လုံး နင်ကူညီတာမှ မဟုတ်တာ။ အဲ့ဒီ မင်းရဲ့ မအေလို ဖေအေလိုမ အောင်ဆန်းစုကြည် တပည့် PDF ပဲ နင်ပြန်ကျွေးတာလေ။ ပြည်သူလူထုတွေ သိတယ်လေ။ ဒါကြောင့်မလို့ နင်က အဲ့ဒီအလှူငွေတွေ များများပြားပြား မရတော့လို့လေ။ ဟုတ်တယ်မဟုတ်လား။ သိတယ်။ နင်က NUG အောင်ဆန်းစုကြည် မအေလို ဖေအေလိုမ အဲ့ဒီတစ်ယောက်တောင်မှ အဲ့ဒီ ဟို ကလေးကကြေးမကို နင်ထောက်ပံ့နေတယ်လေ။ ဒါကြောင့်မလို့ ဗိုလ်နဂါး မကြိုက်ဘူး။ ဗိုလ်နဂါး ဘာဖြစ်လို့ ဟို ဗမာတော်လှန်ရေး သူ့စစ်သားတွေ ဘာဖြစ်လို့ ဗမာတော်လှန်ရေး ပြောတာလဲဆိုတာ သူက အဲ့ဒီ ကရင်လူမျိုးအပေါ် တိုင်းရင်းသား တခြားတိုင်းရင်းသားလူမျိုးအပေါ်မှာ သူက အာဏာမယူချင်လို့လေ။ ဗမာပဲနော်။ နင်က အဲ့ဒီ NUG အောက်မှာ အဲ့ဒီ NUG နော် ကလေးကကြေးမတွေ ပြီးတော့ ဗမာ နင့်ရဲ့အမေစု ဖေအေလိုမနော် ဖေအေလိုမ ငါတို့ကရင် တော်လှန်ရေး အောင်မြင်တဲ့အချိန်ဆိုရင် ငါတို့ အဲ့ဒီ NUG က ဖေအေလိုမအောက်မှာပဲ ပြန်နေရမယ်ဆိုတာ ငါတို့သိလို့ သိလား။ ငါတို့ ဗိုလ်ချုပ်နဒါမြလည်း သိလို့နော်။ နင်လုပ်တာ ငါတို့ကရင်လူမျိုးအတွက်မှ မဟုတ်တာ။ ဒါကြောင့်မလို့ ဒီလောက်ထိ ကရင်လူမျိုးအတွက် မလုပ်ဘူးဆိုတော့ အလှူငွေ တောင်းစရာမလိုဘူး ငါတို့ကရင်လူမျိုးအဆီမှာနော်။ ငါတို့ကရင်လူမျိုးဆီမှာ တောင်းပြီးတော့ ဗမာ အောင်ဆန်းစုကြည် ခွေး အဲ့ဒီခွေးမကို ပြန်ကျွေး။ ဒီလိုမျိုးဆိုတော့လေ ဘယ်သူပေးနိုင်မလဲ မဟုတ်ဘူးလား။ နင်က ငါတို့ကရင်လူမျိုးတွေကို လိမ်ညာစားတယ်။ လိမ်ညာစားပြီးတော့ အဲ့ဒီ အောင်ဆန်းစုကြည် ခွေးမ နင်သွားပေးစားတယ်။ ဒါပဲ။ နင့်ရဲ့ဦးနှောက်ကလေ မမီမို နင်ဘယ်လောက်ပဲပြောပြော ဘယ်သူ့ကိုပဲ နင်တိုက်ခိုက်တိုက်ခိုက် သိလား။ ဗိုလ်ချုပ်နဒါမြဆီမှာ အလှူငွေလား ပြီးတော့ အဲ့ဒီ ဘယ်ခေါက်မှာ ထောက်ဖို့အကုန်လုံး အလှူငွေက သူတို့ဆီမှာ သွားတယ်ဆိုတာ နင်သိဖို့ သိလား။ ငါတို့က ဖေအေလိုမလား လီကြီးတာလား ကြိုက်လို့လား ဘာပဲဖြစ်ဖြစ် နင့်အတွက်မဟုတ်ဘူးနော်။ ငါတို့ ထံကဖျၢၣ်တဲလဲ နင့်အတွက်လည်း မဟုတ်ဘူး။ ဆက်နားထောင် သူငယ်ချင်းတို့နော်။ ဒီကောင်မ သူထင်တာ သူတတ်တယ် သူသိတယ် အကုန်လုံး။ မင်း သူ့အဖေ သူ့အမေ အောင်ဆန်းစုကြည်က မင်းအောင်လှိုင်နဲ့ လိုနေတယ် အခု သူမသိဘူး။ ဒီတော်လှန်ရေး အောင်မြင်မယ်ဆိုရင် အဲ့ဒီ ဖေအေလိုမ အင်္ဂလိပ်မ အင်္ဂလိပ် ယူပြီးတော့ ကိုယ့်ကိုယ်ကို အထင်ကြီးနေတဲ့ကောင်မ ဘာအဆင့်အတန်းမှမရှိ။ အင်္ဂလိပ်တောင်မှ ပြောတော့မှ ကိုယ်နားမလည်နော်။ ဒီအောင်ဆန်းစုကြည် ကလေးကကြေးမ အောက်တန်းစားမ သူများနိုင်ငံတကာကို တိုင်းရင်းသားအတွက်လည်း ပိုက်ဆံ လက်ကောက်ပြီးတော့ တိုင်းရင်းသားပိုက်ဆံ အကုန်လုံး လိမ်ညာစားပြီးတော့ မင်းအောင်လှိုင်ကို လေယာဉ်ဝယ်ထားပြီးတော့ တိုင်းရင်းသားတွေကို လက်သတ် အဲ့ဒီလူသတ်သမား တော်လှန်ရေး အဲ့ဒီ PDF တွေက မီမို ထောက်ပံ့နေတဲ့ PDF တွေ အကုန်လုံးကလေ မအေလို အောင်ဆန်းစုကြည် ဖေအေလို အောင်ဆန်းစုကြည် စစ်သား အကုန်လုံးပဲနော်။ ငါတို့ ဗိုလ်ချုပ်နဒါမြကို လာပြောချင်တယ်ဆိုရင်နော် နင်တောင်မှ PDF အချင်းချင်းတောင်မှ နင် ညီညွတ်မှုမရှိဘဲနဲ့ ကရင်တွေကို နင်လာမစော်ကားနဲ့ သိလား။ အင်္ဂလိပ် မအေလို ဖေအေလို နင့်အဖေက သေပြီဆို အေး ငရဲပြည်မှာ ငရဲပြည်မှာ ပြန်လိုနေ။ တော်တော်လေး လိုချင်တဲ့ကောင်မ နောက်ယောက်ျားယူလေ။ ဒါမှ အဲ့ဒီယောက်ျား လုပ်သွားမယ်ဆိုရင် နောက်တစ်ယောက်နဲ့လို။ ဒါမှ ဟို ဘယ်လိုပြောမလဲ စကားပြောတဲ့အချိန် မရှိတော့ဘူး။ စကားပြောတဲ့အချိန် ရှိတယ်ဆိုရင် လူတိုင်းကိုပဲ လိုက်ဆဲနေတယ်။ အိၣ်ခိးကွၢ်လၢအဝဲကတဲတၢ်ထံကပျၢၤတၢ်ဂ့ၢ်လၢတသ့ၣ်ညါတၢ်နီတမံၤမံၤဘၣ် တဲကြီတၢ်န့ၣ် အိၣ်ခိးကွၢ် လိုက်မလား မလိုက်ဘူး။ ကိုယ်လိုက်ပြီးတော့ စည်းရမယ်၊ ကိုယ်အလှူခံပေးရမယ်၊ ကိုယ်စည်းရမယ်၊ ကိုယ့်ရဲ့အမျိုးတွေကို ကိုယ်တိုက်တွန်းပေးရမယ်နော်။ ကိုယ့်ရဲ့အမျိုးတွေ ကိုယ့်ရဲ့ အခု နင့်အမျိုးကို နင်လုပ်ပေးတာ မဟုတ်ဘူး။ နင့်ရဲ့ခွေးတိရစ္ဆာန်မ အောင်ဆန်းစုကြည်အတွက်ကို နင်လုပ်ပေးနေတာနော်။ အဲ့ဒီခွေးတိရစ္ဆာန်မအတွက်ကို နင်လုပ်ပေးတာက နင့်ရဲ့လူမျိုး နင့်ရဲ့တိုင်းရင်းသားကို နင်တိုက်ခိုက်တာ သိလား။ ညီညွတ်မှုမှ မင်းဟာ မလိုတာ။ နင်က အဲ့ဒီ မင်းအေလိုလား ဖေအေလိုလား အောင်ဆန်းစုကြည်လား ဟာ တကလံၤကစ့မလား အတွက် နင်လုပ်ပေးတာ။ ငါတို့ ကရင်တိုင်းရင်းသားတွေ သိနေတယ်။ လူတစ်ယောက်မှ မကောင်းတာ။ နင်အလှူငွေ ဘယ်လိုဝင်မလဲ၊ ဘယ်လိုဝင်မလဲ။ အဲဆေးဝါးအတွက်ပဲဖြစ်ဖြစ် နင်က အခု ဘာဖြစ်လို့ အဲဆေးဝါးနာမည် ခဏခဏ အော်နေတာလဲ ခေါ်နေတာလဲဆိုတာ နင်သိ၊ ငါတို့သိတယ်။ သူ့နာမည်ကို သုံးပြီးတော့ အလှူငွေတွေကို ကောက်တယ်။ ပြီးတော့ အဲဆေးဝါးဆီမှာ အကုန်လုံး မရောက်ဘဲနဲ့ နင့်ရဲ့ PDF ကလံၤကစ့မ အောင်ဆန်းစုကြည် ပြည်သူတွေ စစ်ဟန် PDF ဆီမှာ နင်သွားပြီးတော့ ပေးစားတယ်။ ငါတို့ မသိဘူးလို့ နင်မှားနေလား။ အဲဆေးဝါးလည်း ငသုပဲနော်။ အဲဆေးဝါးလည်း ငသုပဲ။ သူများ သူ့နာမည်ကို သုံးပြီးတော့ အလှူငွေတွေ လိုက်ကောက်ပြီးတော့ သူအကုန်လုံး ရလား မရဘူးလား။ ကိုယ်လည်း ကိုယ်က သူက လည်ပြီလို့ သူထင်နေတယ်နော်။ အဲဆေးဝါးနာမည်ကို သုံးပြီးတော့လေ အဲဆေးဝါးကို အဲ့ဒီစစ်ကို သွားတိုက်ခိုင်း တိုက်ခိုင်း ဒီမှာ တိုက်ခိုင်း။ အဲဆေးဝါး လူက များများပြားပြား အဲ့ဒီ မိမိုးကြောင့်နဲ့ လူအများကြီး သေရတယ်။ ငါတို့ ကရင်လူမျိုးလည်း နင့်ကြောင့်နဲ့ ငါတို့ ကရင်လူမျိုး အများကြီး သေရတယ်။ ဘာဖြစ်လို့လဲဆို အဲဆေးဝါးက ဦးနှောက်မှ မရှိတာ။ မိမိုး ပိုက်ဆံပေးမယ်ဆိုရင် သူသွားလုပ်တယ်။ မိမိုး ပိုက်ဆံပေးမယ် သူသွားတိုက်တယ်။ သူက မတိုက်ဘူး၊ နောက်မှာနေတယ်။ သူ့လူတွေကို သူတိုက်ခိုင်းတယ်။ ပြီးတော့ မိမိုးကတော့ အဲ့ဒီ ဗမာ အဲ့ဒီ PDF လူတွေ သူ့မျက်နှာကောင်းအောင် သူလုပ်တယ်နော်။ ဗမာ သူ့ကို အဲ့ဒီကောင်မ ကရင်မလည်း ငါတို့ ထောက်ပံ့နေတယ်၊ ငါတို့အပေါ်မှာ သူကောင်းတယ် ဘာတွေညာတွေ သူပြော၊ သူများ သူ့ကို ဟို အကောင်းတွေ ပြောတာကို သူကြိုက်နေတယ်လေ။ အဲဆေးဝါး မသိဘူးလေ။ အဲဆေးဝါး လူဘယ်နှစ်ယောက် ထိခိုက်လဲ။ အဲ့မနေ့နော်၊ အဲ့ဒီမနေ့က သေရော နှစ်ယောက်တော့မှ သေနေ။ ဘယ်သူကြောင့်လဲ။ သူ့ကြောင့်ပဲ၊ မိမိုးကြောင့်ပဲ။ ဘာဖြစ်လို့ သေတာလဲ။ အဲဆေးဝါး နာမည်ရချင်တယ်လေ။ မိမိုးလည်း နာမည်ရချင်တယ်လေ။ လူဟာ သူ့တပည့်တွေ သေလဲ၊ သူ့တပည့်တွေ သေလဲ အဲဆေးဝါး ဂရုမစိုက်ဘူး။ အဲဆေးဝါး ပိုက်ဆံရရင် တော်ပြီ။ အဲ့ဒီ အဲဆေးဝါး ဗိုလ်ပိုက်ဆံနော်၊ ဗိုလ်ပိုက်ဆံ၊ ဗိုလ်အဲဆေးဝါး မဟုတ်ဘူး။ အဲ့ဒီက ဗိုလ်ပိုက်ဆံ ဗိုလ်စီးပွားရေး နော်။ ကိုယ့်ရဲ့အမျိုးတွေ၊ ကိုယ့်ရဲ့သူငယ်ချင်းတွေ၊ ကိုယ့်အဖွဲ့အစည်းကို တိုက်တွန်းပေးရမယ်။ ပြော အယောက်တိုင်း ပါဝင်အောင်၊ တစ်နိုင်ငံလုံး ပါဝင်အောင်၊ 54 သန်း ပါဝင်အောင် အယောက်တိုင်းမှာ တာဝန်ရှိရတယ်။ နင့်လို ပါးစပ်မျိုးက ဘယ်သူ့ကိုမှ ပါမဝင်ဘူး၊ ပါဝင်မရဲဘူး။ လူတိုင်းကမှ မကောင်းတာ။ ဘယ်လိုပဲ ပါဝင်ရဲမလဲ ဟမ်။ ဖေလို မိမိုး၊ နင့်အဖေက ငရဲပြည်မှာ နင်ပြန်လို့ရမယ်။ သူများကို ဖာမဖာတယ်ညာတွေ လီးစုပ်တာတော့ပါ၊ နင်စုပ်တယ်ဆိုရင် နင်ကိုယ်တိုင်ပဲစုပ် သိလား။ အင်္ဂလိပ်နဲ့ယူပြီးတော့ လီးကစုပ်တာများလွန်းလို့ ပါးစပ်တော့ ပိတ်လို့မရတော့ဘူး။ ငါတို့က ကရင်နဲ့ယူတယ်၊ လီးစုပ်စရာမလိုဘူး။ နင်က အင်္ဂလိပ်နဲ့ယူတယ်ဆိုတော့ နင်လည်း ဖာခံတယ်ဆိုတော့ လီးက ဘယ်လိုစုပ်ရမလဲဆိုတာ နင်သိတယ်လေ။ ငါတို့ကတော့ မသိဘူးနော်။ လီးဆိုတာ ဘယ်လိုစုပ်လဲ၊ ဘယ်လို ဆွဲဆောင်ရမလဲဆိုတာမှ ငါတို့မသိဘူး။ နင်သိလို့ နင်က လူတိုင်းကို လီးလိုက်ခိုင်းစုပ်နေတယ်။ နင်ပဲစုပ်နော်။ တခြား စုပ်မအား ဘယ်လိုပြောမလဲ၊ မဝဘူးဆိုရင် သုံးယောက်လေးယောက်ယူ၊ လီကို သုံးယောက်လောက်ယူပြီးတော့လေ နင်စုပ်။ နင်စုပ်မရဲဘူးဆို နင့်အဖေလီးကိုပဲ နင်ပြန်စုပ် သိလား။ တော်တော်လေး လီးကို စုပ်ချင်တယ်။ ကွာ အေး ငါတော်လှန်ရေးလုပ်နေပြီ၊ ငါပရိသတ်ရှိတယ်၊ ငါအဲ့ဒီဗမာတွေကို PDF တွေကို ငါထောက်ပံ့ပြီးတော့ ငါနာမည်ရပြီးတော့ ငါကရင်လူမျိုးကတော့ ငါဂရုမစိုက်တော့ဘူး။ ဒီလိုစိတ်ဓာတ်မျိုးကလေ နင်ထင်တာ တော်လှန်ရေးအောင်မြင်နေမယ်လို့ နင်ထင်နေတယ်။ စိတ်ဓာတ်မှ မသန့်တာ။ လူဆိုတာ စိတ်သန့်ရတယ်။ နင်ကအုံနောက်မရှိလို့ အသုံးချခံရတာ နင်ပြောတော့ ငါအသုံးချခံ ငါအသုံးချခံရတာ ငါကရင်လူမျိုးအတွက် ငါအသုံးချခံရတာ အဲ့ဒီကလိမ်ကကျစ်မ ဖအေလို မအေလို အောင်ဆန်းစုကြည်အတွက် မဟုတ်ဘူး။ PDF တော့ ငါမစော်ကားဘူး။ တချို့ PDF တော့ သစ္စာဖောက်တယ်။ ကလိမ်ကကျစ် PDF အများကြီးရှိတယ်။ ကရင်လူမျိုးဆီမှာ ကရင်ဟာ နေရာမှာ လာပြီးတော့နော် ဘာမှမရှိ ဘာမှမရှိတဲ့အချိန်မှာ ဘယ်လိုလဲ သူများကို လာအားကိုးတယ်။ ကိုယ့်ခြေထောက်ပေါ် ကိုယ်ရပ်တည်နေတဲ့ အနေကတော့ သူတို့ သစ္စာဖောက်တာပဲ။ ဒါကြောင့်မလို့ ကျွန်မပြောတာ ဗမာဆိုတာ ဗမာပဲ။ ဘယ်တော့မှ ကရင်အပေါ်မှာ သစ္စာမရှိဘူးနော်။ ပြီးတော့ စိတ်မသန့်ဘူး။ သိလား။ ဒီလီ ဒီကောင်မကလေ မမိုးလို့ မခေါ်တော့ဘူး။ လီကောင်မလို့ ခေါ်ရမယ်။ သူစကားပြောတိုင်း လီမပါရင် သူပြောမတတ်ဘူးလေ။ လီပါမှ သူပြောတတ်တာ။ စည်းလုံးပေးရတယ်နော်။ စည်းလုံးပေးရတယ် သူတို့ရေ။ မွန်ပြည်နယ်မှာဆိုရင် မွန်လူမျိုးတွေ အများအပြား ထပ်ပြီးတော့ ကူညီပါ ထောက်ပံ့ပေးပါ။ တိုက်တဲ့ မွန်အဖွဲ့အစည်းတွေပေါ့နော်။ ရေးဘက်မှာလား တနင်္သာရီတိုင်းဆိုလည်း မွန်ပဲ။ ကိုယ်သေချာဆက်သွယ်ပါ ကိုယ်သေချာလေ့လာပါနော်။ စစ်ကြောင်းထဲမှာလည်း direct ပို့လို့ရတယ်နော်။ မမိုးဆီမှာ project လာလှူပေးမယ်ဆိုရင် မမိုးဆီမှာ ဆက်သွယ်လာလို့ရတယ်။ မမိုးရဲ့ မမိုးဆီမှာ နင်တို့သွားလှူပေးလိုက်နော်။ နင်တို့ထင်တာ နင်တို့လှူချင်တဲ့လူကို နင်တို့လှူချင်တဲ့လူဆီကို ရောက်မလား မရောက်ဘူးလားဆိုတာ နင်တို့သိ နင်တို့ အဲ့ဒီစာရင်းကို ပြန်စစ်လိုက်။ မရောက်ဘူး။ သူချစ်တဲ့ သူကြိုက်တဲ့ခေါင်းဆောင် သူ့နောက်ကိုလိုက်နေတဲ့ခေါင်းဆောင်ပဲ သူပို့မှာ။ နင်တို့မယုံရင် နင်တို့ပို့ကြည့်။ အေး ငါမွန်ပြည်မှာ ပို့ချင်တယ်။ ငါအဲ့ဒီကရင်ခေါင်းဆောင် ပို့ချင်တယ်ဆိုရင် သူမပို့ဘူးနော်။ ပို့မယ်ဆိုရင် နည်းနည်းပါးပါးပဲ။ အဲ့ဒီ တခြားခြားတဲ့ဟာကတော့ အဲ့ဒီ မအေလို ဖအေလို ကလိမ်ကကျစ်မ အောင်ဆန်းစုကြည် ခွေးတိရစ္ဆာန် အောင်ဆန်းစုကြည်ဆီမှာ ရောက်မယ်။ နင်သိလား။ ဒါကြောင့်မလို့ ငါတို့ကရင်ပိုက်ဆံတွေ မရှုံးအောင် ငါတို့ကရင်လူမျိုးတွေ ညီညွတ်အောင် ငါတို့ပဲ ငါတို့လုပ်ရမယ်။ သူလုပ်ပေးမယ်ဆိုရင် ဘယ်သူ့ဆီမှ ဟို အဲ့ဒီအကူအညီထောက်ပံ့တာ မရောက်ဘူးနော်။ ရောက်မယ်ဆိုရင် 100% 20% ပဲ ရောက်ရင်ရောက်မယ်။ 80% တော့ အဲ့ဒီကလိမ်ကကျစ်မ အောင်ဆန်းစုကြည် PDF လူတွေမှာ သူလှူမယ်။ နင်တို့မယုံဘူးဆိုရင် သူလှူနေတဲ့လူတိုင်းမှာ သူများသိတယ်နော်။ သူထင်တာ ငါအကောက်ကဟာ ရိုးရိုးသားသား ရိုးရိုးသားသား ဘာမှမရိုးမသားဘူး။ စကားပဲ ပြတ်ပြတ်သားသား ပြောတတ်ပြီးတော့ လူကတော့ စိတ်မပြတ်သားဘူး။ ဒီလိုမျိုး project က ဗိုလ် SC 1 နဲ့ ပူးပေါင်းအဖွဲ့ အခုတိုက်နေတဲ့ ဒီ အခု ဒီ ဘာလဲ ကရင်လူမျိုးဆီမှာ ပိုက်ဆံရဖို့อ่ะ သူဘယ်လိုလုပ်လဲဆိုတာ SC 1 နာမည်ကို သူသုံးတယ်။ SC 1 နာမည်ကို သူသုံးပြီးတော့ ကရင်လူမျိုးဆီမှာ သူပိုက်ဆံလက်လီတယ်နော်။ မိမိုးလှိုင် သူ့ရဲ့ ဟို စိတ်ဓာတ် ဒီလို။ ဘာဖြစ်လို့ သူက KNU ခေါင်းဆောင်အကုန်လုံးက မကြိုက်ဘူး။ ဘယ်သူ့ကို ဘိုဒါဘောလဲ တိုက်တာပဲ။ ဘယ်သူ့ဘိုလဲ လဲတိုက်တာပဲ။ တစ်ယောက်မှ သူအလှူမခံပေးဘူးလေ။ SC 1 တစ်ယောက်ပဲ သူအလှူခံပေးနေတာ။ ဘာဖြစ်လို့လဲ သိလား။ SC 1 တောင်မှ သူအလှူမခံပေးဘူးဆိုရင် ငါတို့ကရင်လူမျိုးတွေအကုန်လုံးက သူ့ဆီမှာ အလှူသွားမပေးတော့ဘူးလေ။ ဒါကြောင့်မလို့ SC 1 နာမည်ကိုသုံးပြီးတော့ အလှူခံနေတယ်။ အခုက SC 1 လည်း ငတုံး SC 1 အခုက သူက မိမိုးလှိုင်ဆီမှာ ပိုက်ဆံများများပြားပြား ယူထားတယ်။ များများပြားပြား ဟို ဘာလဲ ထောက်ပံ့ရတယ်။ အဲ့ဒါကြောင့် မမိုးဘယ်လောက် ဘာတွေပဲပြောပြော ကောင်းလားဆိုးလား သူအကုန်လုံး လိုက်လုပ်တယ်။ ဒါပဲ။ ဘာဖြစ်လို့ မမိုးက ဗိုလ်ချုပ်နဒါမြကို ဒီလောက်ထိ ပြောတာလဲ သိလား။ အကြောင်းအရာအကုန်လုံးက SC 1 ဆီမှာပဲ သူရတယ်။ ပိုက်ဆံလိမ်စားတာတို့ သေနတ်ဝယ်ပြီးတော့ သူနဲ့ SC 1 နဲ့ ပြန်ရောင်းတာတို့ ဒီဟာ SC 1 ပဲ အကုန်လုံး ပြဿနာဖြစ်အောင် သူလုပ်တာ။ အဲ့ဒီ SC 1 တစ်ယောက်ပဲနော်။ SC 1 မဟုတ်ဘူးဆိုရင် အဲ့ဒီကောင်မ ဘာမှမသိဘူး။ SC 1 ကတော့ လျှောက်ပြောနေတာ။ သူက ပိုက်ဆံယူနေတယ်လေ။ အဲ့ဒီ SC 1 တဲ့ ပိုက်ဆံယူတဲ့ခေါင်းဆောင် ပိုက်ဆံယူလုံးလို့ သူထင်တာ အဲ့ဒီဗိုလ်ရန်နိုင်အောက်မှာ ပြန်နေမယ်။ အဲ့ဒီမိမိုးပြောတဲ့ ဘာဖြစ်လဲဆိုတော့ မိမိုးက ဗိုလ်နဒါမြကို မကြိုက်တော့ဘူးလေ။ မကြိုက်တော့ဘူးဆိုတော့လေ SC 1 လည်း ဗိုလ်နဒါမြဆီမှာလည်း ခွဲထုတ်တယ်လေ။ ခွဲထုတ်တော့လေ သူထင်တာ မိမိုးလှိုင်က သူ့ကို ဘာပြောလဲဆိုတော့ နင်အဲ့ဒီနဒါမြဆီမှာ ခွဲထုတ်မယ်ဆိုရင် နင်လိုချင်တဲ့ ထောက်ပံ့ငွေတွေအကုန်လုံး ငါလုပ်ပေးမယ်၊ ငါရှာပေးမယ်ဆိုပြီးတော့ အဲ့ဒီ SC 1 အဲ့ဒီဗိုလ်ချုပ်နဒါမြဆီမှာ ခွဲထုတ်လိုက်တယ်။ ဒါပဲ၊ တခြားမဟုတ်ဘူး။ ဒ်အခုအအဲၣ်စ့ဝါ စိတ်တက်နေတာ၊ စီးပွားရေး စိတ်တက်နေတာနော်။ မင်းအောင်လှိုင် ကျဆုံးဖို့ စိတ်တက်နေတာ မဟုတ်ဘူး။ ငါတို့အကုန်လုံး သိနေတယ်။ ငါတို့ကရင်တွေ ဦးနှောက်ရှိတယ်။ နင့်လိုမျိုး မတော်ဘူး သိလား။ ဘာဖြစ်လို့ အဲၣ်စ့ဝါ ဘာဖြစ်လို့ အဲၣ်စ့ဝါအရင်က ခွဲမထုတ်ရတာလဲ။ ဗိုလ်ချုပ်နဒါမြ ဘာလဲ statement မထုတ်ချင်ခင်ပေါ့နော်။ အဲ့ဒီ independent မသွားဘူး၊ အဲ့ဒီ federal မသွားဘူးဆိုကတည်းက အဲ့ဒီ ငါတို့ federal မသွားဘူး။ အဲ့ဒီအချိန်မှ အဲၣ်စ့ဝါ စစ နည်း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  စစပြီးတော့ မိမိုးနဲ့ စကားပြောပြီးတော့လေ နည်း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  သူပြဿနာ လိုက်ရှာတယ်။ အဲ့ဒီ KTLA ထဲမှာ ဗိုလ်ရှာလို့ကိစ္စလား၊ ဗိုလ်ချုပ်နဒါမြကိစ္စ သူလိုက်ပြီးတော့ ဖြေရှင်းလိုက်ရှာနေတယ်။ သူထင်တာ မိမိုးက သူ့ကို ဘာလို့ပြောလဲ အဲ့ဒီခွေးမ အဲ့ဒီခွေးတစ်ကောင်ကနော် ဗမာချစ်ဖို့ကောင်မတစ်ယောက် ဗမာချစ်ဖို့ကောင်မ နင်ပါပဲ နင်ပါဟဲ နင်စိတ်တက်မယ်ဆို ငါအကုန်လုံးထောက်ပံ့မယ် ငါအကုန်လုံးကူညီမယ် နင်ပူစရာမလိုဘူး သူတို့ဆီမှာလည်း ဟိုထောက်ပံ့ ဟိုကရင် အဲ့ဒီနိုင်ငံခြားလူက နင်လည်း နင်ထောက်ပံ့မရလည်း ဘာမှမဖြစ်ဘူး ငါကူညီမယ်ဆိုပြီးတော့လေ အဲၣ်စ့ဝါ ပိုက်ဆံမျက်နှာနဲ့ တစ်ခုတည်းနဲ့ မမိုးဘာပဲပြောပြော သူလိုက်တယ်လေ။ အဲ့ဒီအဲၣ်စ့ဝါလည်း တော်တော်လေးလိုတယ် သိလား။ အခုတော့မှ သူ့ကိုယ်သူမှားတာ သူသိလို့ သူဆက်ဆော့မရလဲ သူဆက်ဆော့လို့မရလဲ ဒီတိုင်းပဲ သူရှဲလျှောက်ရမှာပဲလေ။ ဒီအကိုတစ်ယောက်လည်း ဘယ်ကောင်းမှာ သူ့ကိုအလှူငွေတွေ ဟို ပြောတယ် နေ့တိုင်းပဲ သူပြောတဲ့သတင်းကို ကျမ အမြဲပဲနားထောင်တယ်။ ဘာဖြစ်လို့လဲဆိုတော့ ဘာပဲဖြစ်ဖြစ် အဲ့ဒီ ဟို ဗမာပြည်မှာ ဘာဖြစ်တာလဲ စစ်ခွဲတာလား ဘာတွေညာတွေဆိုရင် သူအကုန်လုံးသိတယ်လေ။ ဒါကြောင့်မလို့ ကျမ အမြဲပဲ သူ့ရဲ့ live ကို သွားကြည့်တယ်။ သွားကြည့်တဲ့အချိန်မှာ သူက အဲၣ်စ့ဝါအတွက် အလှူခံမယ်ဆိုရင် မြန်မြန်ပြောမရဘူး။ ဘာဖြစ်လို့လဲဆိုတော့ ငါတို့ကရင်လူမျိုးတွေက အဲၣ်စ့ဝါအတွက်ဆိုရင် မပေးတော့ဘူးလေ။ သိတယ်လေ မမိုးနဲ့ အလုပ်လုပ်တယ်ဆိုတာ။ အခုက မမိုးက အလှူငွေ အရင်လိုမျိုး မဝင်တော့ဘူး။ မဝင်တော့ဘူးဆိုတော့ အဲၣ်စ့ဝါလည်း အခုက ဒုက္ခရောက်တယ်။ ဒုက္ခရောက်တာ မြန်မြန်ပြောမဟုတ်ဘူးနော်။ အများကြီး ဒုက္ခရောက်တယ် အဲ့ဒီအဲၣ်စ့ဝါက။ အခုက အဲၣ်စ့ဝါ ခဲခဲအံၤန့ၣ် အတၢ်ကီတၢ်ခဲအိၣ်ဒီဒူၣ်သ့ၣ်သ့ၣ်ညါ။ ဘၣ်မနုၤဃိသတးလဲၣ် တၢ်ဆီၣ်ထွဲမၤစၢၤတလဲၤယဲသိးလၢယဲခါဘၣ်။ ပှၤကညီလၢလၢအိၣ်လၢဘီကီးတဂၤ နာ်က့ဃုနီၢ် တၢ်ဆီၣ်ထွဲမၤစၢၤသ့ၣ်တလဲၤယဲသိးလၢအပူၤကွံာ်ဘၣ်။ လၢပှၤကီၢ်ချၢမးန့ၣ် တုၤလၢကီၢ်ချၢအမဲရကၤဒီတဘ့ၣ်ပတုာ်ဝံၤဖရုန့ၣ် အဝဲဒၣ်ပတဲလဲၣ် လၢညါခါန့ၣ်က့လၢကီၢ်ချၢလီၤဒီး မမိုးနာ်က့တမ့ၢ်လၢအတၢ်ဆီၣ်ထွဲမၤစၢၤဟဲလီၤယဲသိးလၢညါခါဒီး ခဲကဲအတၢ်ဆီၣ်ထွဲမၤစၢၤလီၤစၢ်ဧၢ အဃိန့ၣ် ကမၤစၢၤအဲၣ်စ့ဝါယဲသိးလၢအပူၤကွံာ် အကလီၢ် 20 30 40 ကမၤစၢၤဝဲကန့ၢ်ဘၣ်။ ဒါကြောင့်မလို့ အဲ့ဒီမိမိုးလှိုင်က ကရင်တိုင်းရင်းသားဆီမှာ အလှူငွေရဖို့ အလှူငွေရပြီးတော့ အဲ့ဒီ PDF တွေထောက်ပို့ဖို့ အဲၣ်စ့ဝါနာမည်ကို သုံးတယ်။ သုံးပြီးတော့ သူအဲ့ဒီအလှူငွေသွားပေးလဲ သူက အဲၣ်စ့ဝါဆီမှာ အကုန်လုံးမရောက်ဘူးနော်။ တဝက်တပြားပဲ ရောက်မယ်။ ဒီလိုမျိုး အဲၣ်စ့ဝါ ဗိုလ်ချုပ်နဒါမြကို သူမုန်းတာမဟုတ်ဘူး။ သူထွက်ခွာ သူထွက်သွားခွာ သူထွက်သွားတာ။ ဒီမိမိုးအကြောင်း သူထွက်သွားတာ။ ဘာဖြစ်လဲဆိုတော့ သူက ပိုက်ဆံမျက်နှာတယ်။ ပိုက်ဆံ ဗိုလ်ပိုက်ဆံလေ ဗိုလ်စီးပွားရေးလေ သိလား။ ဓမ္မတာတို့ ကော့ဘဲတို့ ဒီ သရနံဖို့ ပြောမယ်ဆိုရင် ဒီမွန်ပြည်နယ်မှာပေါ့နော် ပူးပေါင်းအဖွဲ့ ကရင်ရယ် မွန်စစ်သားရယ် PDF ရယ် အကုန်လုံးပူးပေါင်းပြီးတော့ တိုက်တာနော်။ နောက်ပြီးတော့ ရေးဘက်မှာ သပ်သပ် မဟာမိတ်အဖွဲ့လည်း တစ်ခုရှိတယ်။ ရေးဘက်ကတော့ သပ်သပ်တစ်ဖွဲ့ရှိတယ်။ သူတို့တွေက ခွဲပြီးတော့ တိုက်တာ။ နောက်ဆုံးက အဝတ်နောက်ဆုံး အဝတ်နောက်ဆုံး ကမ္ဘာကြီး ပြောရမယ်ဆိုရင် အကုန်လုံးပြီးတော့ ပဲနာပဲကျတယ်။ နောက်ဆုံးတော့ သူတို့တွေက မင်းအောင်လှိုင် ဗုံးကြဲလို့ ပြည်သူလူထုအိမ်ပျက်စီးတယ်၊ လူတွေသေတယ်လေ။ ရွာသူရွာသားတွေ အများကြီးသေတဲ့အတွက်ကြောင့် သူတို့တွေ လက်နက်ချလိုက်တယ်။ အရင်တော့ တိုင်းရင်းသားလက်နက်ကိုင် လက်နက်ချ ဒီထီကပျၢၤတိုက်ပွဲတို့ ဒီလေးကေကော်တိုက်ပွဲတို့ PDF တွေ အများအပြား အရာရာနဲ့ PDF တွေက ဦးနှောက်မရှိတဲ့ကောင်မလိုမျိုး ကျမပြောမယ် မိမိုးနော်။ ခဲခဲန့ၣ် မမိုးတဲဒၣ်န့ၣ် ကနၣ်မ့ၢ်ထံ အတဲဒၣ်ယလဲၣ်န့ၣ် တဲဒၣ်ဒီးတဲလၢပှၤသံန့ၣ် ပယီၤဖိလဲလဲလီၤမ့ၢ်နီၤ။ မြန်မြန်ပြောပြော PDF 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 တွေပဲ။ အဲ့ဒီ PDF သူ့ဖေကို သွားလိုတာလားမှ မသိတာ ဆုံးလို့တာ။ ဒါပေမဲ့ ပိုက်ဆံပြန်ပြီးတော့ရတာ ပြန်ပြီးတော့သူဌေးတာ ပြန်ပြီးတော့ကြီးပွားတာ နယ်သားများတို့ ဒီဖွင့်တဲ့ကောင်တွေ ဒီခေါင်းဆောင်တွေက ပြန်တော့ရ အိၣ်ခိးကနၣ် ကကက အပလမစ့ပစလမက နမဘၣ်တဝါစဲးစကလီပူ 500 ထည့်ပေးတယ် ငရုတ်သီးဖိုး။ ဟုတ်ကဲ့ပါ၊ ကျေးဇူးတင်ပါတယ်။ 500 ရောက်ပြီ။ ကျေးဇူးတင်ပါတယ်။ KNU တွေအကုန်လုံး လုပ်ပေးရမှာနော်။ အခု ဘာဖြစ်လို့ လုပ်ပေးလို့မရ၊ ဘာဖြစ်လို့ သူ့ရဲ့လူ သူပို့လို့မရတာလဲ။ KNU ရဲ့လူတွေကနော်၊ ထိခိုက်ဒဏ်ရာရတဲ့ ဟို ဒါပေါင်ရဲ့လူတွေက သူများပို့လို့ရတယ်။ သူ့ရဲ့လူ ဘာဖြစ်လို့ ပို့လို့မရတာလဲ။ သူမပူးပေါင်းလို့ ဘီတို့။ သူတို့မပူးပေါင်းလို့။ ကြည့်ပါ မံမို့။ ဒီထံကဖျၢၣ်တိုက်ပွဲမှာ ငါတို့ ဒဏ်ရာရတဲ့လူတွေအကုန်လုံးက မဲဆောက်မှာ ပို့လို့မရဲဘူး၊ ပို့လို့မရဘူးဆိုတာ နင့်ကို ဘယ်သူက သတင်းလာပေးတာလဲ။ ငါတို့လူကလေ အခုက ဘယ်ဆေးရုံလဲ၊ ဘယ်မှာလဲဆိုတာ ငါတို့အကုန်လုံးသိတယ်။ နင်မသိဘူးဆိုရင် နင်ပါးစပ်ကို ပိတ်လိုက်နော်။ နင်ပါးစပ်ကို ပိတ်လိုက်။ နင်ပိတ်လို့မရဘူးဆိုရင် အဲ့ဒီလီးကြီးကြီးတစ်ခုကို နင့်ပါးစပ်ထဲမှာ ထည့်ပြီးတော့လေ ပိတ်လိုက် သိလား။ ဘာဖြစ်လို့ ငါတို့လူနာတွေ မဲဆောက်မှာ ပို့လို့မရတာလဲ။ ငါတို့လူနာတွေ ဘယ်မှာရှိလဲဆိုတာ နင်သိနေလို့လား။ ဟမ်။ ငါ အဲ့ဒီ ဗိုလ်ချုပ်နဒါမြလည်း နင်ထင်တာ အဲ့ဒီ ကလိမ်ကကျစ်ခေါင်းဆောင် နင့်အမေစု ဖေလိုမေစုလိုမျိုးလား။ မဟုတ်ဘူးနော်၊ မဟုတ်ဘူး။ မနားနဲ့ သိလား၊ မနားနဲ့။ ငါတို့ဗိုလ်ချုပ်နဲ့ ငါတို့အထင်ကြီးနေတဲ့ခေါင်းဆောင်နဲ့ နင့်အထင်ကြီးနေတဲ့ခေါင်းဆောင် တခြားစီပဲနော်။ မဲဆောက်မှာ ဘယ်နှစ်ယောက်ရှိလဲဆိုတာ နင်သိလား။ နင်မသိဘူး၊ ငါသိတယ်။ ဒီကောဟာ မဲဆောက်မှာ သွားစရာမလိုဘဲနဲ့ ဘယ်နှစ်ယောက်ထိခိုက်လဲဆိုတာ နင်သိလို့လား။ ငါသိတယ်နော်။ သူများ မြန်မာနာမည်ကို လက်ဖျက်လက်ဖျက်နေတာ နင်မမောသေးဘူးလား။ နင်တော်လှန်ရေးလုပ်နေတာလား။ ဒါမှမဟုတ် နင် တပ်ရင်းသားတွေအကုန်လုံး အဲ့ဒီ မင်းအောင်လှိုင် မကျဆုံးအောင် နင်လုပ်နေတာလား။ ဟမ်။ နင့်ပါးစပ်ပိတ်လို့မရဘူးဆိုရင်လေ အင်္ဂလိပ်နောက်တစ်ယောက်ထည့်ယူ။ လီးကြီးကြီးနဲ့ယူ။ နင့်ပါးစပ်ထဲမှာ နေ့တိုင်းညတိုင်းထည့်။ ဒါမှ နင်စကားမပြောတော့တာ သိလား။ သူတို့မပူးပေါင်းလို့။ တနေ့မှပဲ သူတို့စောင့်ပြီးတော့တင်တာ။ သူတို့ပတ်ရမ်းပြီးတော့တင်တာ။ အဲ့ဒါကို သတိထားပါပြီးတော့။ အဲ့ဒါ PDF တွေကလည်း ဒီထီကပျၢၤတိုက်ပွဲတို့ ဒီလေးကေကော်တိုက်ပွဲတို့ PDF တွေ အများအပြား အရာရာနဲ့ အသက်တွေဆုံးလို့တာ။ နင်က နင့် PDF တွေက အသုံးမှမကျတာ။ အသုံးမကျဘူးဆိုတော့ ဘာဖြစ်လို့ နင်ပြောသလိုပဲ နင်ပြောတဲ့အတိုင်းကတော့ အဲ့ဒီ PDF တွေပဲ နင့်ရဲ့ဗမာလူမျိုးတွေပဲ သေနေ။ ငါတို့ကရင်လူမျိုး စစ်သားတွေကတော့ မသေဘူး နင်ပြောချင်တယ် ဒီလိုမျိုးလား။ အေး နင်ဒီလိုမျိုးပြောချင်တော့ ငါရှင်းပြမယ်။ နင့်ရဲ့ PDF အသုံးမှမကျတာ။ သုံးကျမယ်ဆိုရင် ဘယ်လိုသေမလဲ။ စစ်ရသွားတာ တူတူပဲလေ။ ကရင်မသေဘူး၊ PDF သေတယ်ဆိုတော့ သူတို့အသုံးမကျလို့ပေါ့နော်။ ဦးနှောက်မရှိတဲ့လူပဲ ငါနင့်ကို စကားပြန်ပြောမယ်။ သိလား။ ဦးနှောက်ရှိတဲ့လူ ပညာနဲ့ စကားပြောမယ်ဆိုရင် နားမလည်ဘူးနော်။ ဒီဟာ ငါတို့ကရင်လူမျိုးတွေ နင့်ဟာ အဲ့ဒီထီကပျၢၤမှာလည်း သေတာပဲနော်။ နင့်ရဲ့ PDF တစ်ခုတည်းမဟုတ်ဘူး။ လေးကေကော်က ဘယ်သူက ဟိုသတ်၊ နင့်ရဲ့ PDF တွေ ဘယ်သူသတ်တာလဲ။ နင့်ရဲ့ SAY ပဲသတ်တာ။ နင့်ရဲ့ SAY သတ်လို့ အဲ့ဒီဗမာတွေ၊ ဗမာ PDF တွေနော်၊ စိတ်အောက်တန်းစား PDF ကလေး သစ္စာဖောက်လူတွေ။ ငါပြောတာ အကုန်လုံးမဟုတ်ဘူးနော်။ သစ္စာဖောက်လူတွေ၊ သစ္စာဖောက်လို့သေတာ။ ဘာဖြစ်လို့လဲ။ အကုန်လုံးသေနော်။ နေ့တိုင်းညတိုင်းပြောတာ အဲ့ဒီ PDF ကလေးတွေကလေ သေတာ။ နင်စိတ်မကောင်းသလို ဘာသလိုလိုနဲ့ ငါတို့ကရင်လူမျိုး မသေဘူးပေါ့နော်။ အသုံးမှမကျတာ သေမှာပေါ့။ ဒါပေမဲ့ ပိုက်ဆံပြန်ပြီးတော့ရတာ၊ ပြန်ပြီးတော့သူဌေးတာ၊ ပြန်ပြီးတော့ကြီးပွားတာ နယ်သားများတို့၊ ဒီဖွင့်တဲ့ကောင်တွေ၊ ဒီခေါင်းဆောင်တွေက ပြန်တော့ရတာ။ သူတို့မသေရဘူးနော်။ PDF တွေ အသက်တစ်ယောက်တစ်ယောက်သေလို့ရှိရင် သူတို့ငွေတွေရ။ PDF တစ်ယောက်ယောက် သက်အသေတာ ငွေတွေရတာ ဘယ်မှာရနေလို့လဲ။ PDF တစ်ယောက်တစ်ယောက်သေတာ ငါတို့ငွေဘယ်မှာရနေလို့လဲ ပြောစမ်း ကောင်မ။ ခွေးချီပို့ကောင်မ၊ ဗမာချီပို့စားတဲ့ကောင်မ၊ ဦးနှောက်မရှိဘူး။ နော်။ PDF တစ်ယောက်သေတာ ငါတို့ပိုက်ဆံရမယ်ဆိုရင် တိုက်ပွဲသွားစရာမလိုဘူး။ ငါတို့ဆီမှာ PDF အများကြီးရှိတယ်။ တစ်ယောက်ပြီးတစ်ယောက် လက်နက်နဲ့တိုက်လိုက် ပြီးပြီ။ ပိုက်ဆံရမယ်လေ။ စကားပြောတာ နင်ပြန်စဉ်းစားကြည့်နော်။ အဲ့လိုမျိုးလေ။ အဲ့ဒါကို PDF တွေ ဦးနှောက်သုံးပါ။ နော် မမွဲအံၣ်အီၤဒၣ်ဒီး ဒီထံကပျၢၤတိုက်ပွဲ သူတို့လူတွေ ဘယ်မှာသွားရလဲဆိုတာ အံၣ်အီၤဒၣ် အဲ့ဒါတစ်ချက် အမှန်တကယ်ဆို သူတို့လူတွေ မရှိတော့ဘူး ပြည်တို့ ဘယ်ဒါ အမှန်တရား ဒါအမှန်တရားမဟုတ်ဘူး မမိုးရဲ့ ငါတို့လူက ဘယ်နှစ်ယောက်ရှိလဲဆိုတာ နင်မသိဘူး။ နင်ထင်တာ အဲ့ဒီ အဲ့ဆေးဝါးကို နင်ထုတ်လို့ရပြီဆိုရင် ဗိုလ်ချုပ်နဒါမြ လူမရှိတော့ဘူးလို့ နင်ထင်ထားတာလေ။ ဒါကြောင့်မလို့ နင်မသိဘူး။ အခုကလေ ငါတို့လက်နက်ရှိမယ်။ ငါတို့ uniform တွေ အကုန်လုံးပြည့်စုံမယ်ဆိုရင်လေ ငါတို့လူတွေက ဘယ်နေရာထားတော့မှ မရှိဘူး သိလား။ နားတော့ထား နေရာထားတော့မှ နေရာမရှိဘူးနော်။ ခွေးတိရစ္ဆာန်မ အောင်ဆန်းစုကြည်သမီး ကလေကကျစ်မသမီး ကလေကကျစ်စကားပဲ ပြောတတ်တယ်။ PDF ကလေးတွေ များများ များများသေပါစေ ငါဆုတောင်းမယ်။ ဘာဖြစ်လို့လဲဆိုတော့ ငါတို့ပိုက်ဆံရတယ်လေ နော်။ ခွေးတိရစ္ဆာန်မ လီးစုပ်ချင်တဲ့ကောင်မ နင့်ယောက်ျားလီးကိုလေ နင့်ပါးစပ်ထဲမှာ ထည့်လိုက်။ ပြီးတော့လေ သူအလုပ်သွားတဲ့အချိန်မှာလေ ယူထားလိုက်။ ပြီးတော့ ပါးစပ်ထဲမှာ ထည့်လိုက်။ ဒါမှ နင် ဘာမှပြောစရာမလိုတော့ တော်လှန်ရေး မြန်ပြီးမှာ သိလား။ စုပ် တော်တော်လေး စုပ်ချင်တဲ့ကောင်မ နင်ထင်တာ ငါလေ ငါဗမာ များများပြပြပြောမတတ်လို့ နင်သက်သာတာ သိလား။ ဒီအင်္ဂလိပ်တယောက်လည်း ဒီအင်္ဂလိပ်တယောက်လည်း ဦးနှောက်မရှိဘူးလား မသိ။ သူ့မိန်းမ ဘာလဲလုပ်လို့ သူမသိဘူးလား မသိ။ ရှက်စရာကောင်းတဲ့ ဟို အင်္ဂလိပ်ယောက်ျား မိန်းမယူတာ မကြည့်ဘူးလား မသိ။ ဘယ်လိုမိန်းမမျိုးလဲလည်း သူမသိ။ ဖာခံနေတာလည်း သူယူတာပဲ။ အဲ့ဒီအင်္ဂလိပ်တယောက်လည်း supervisor ဆို manager ဆို ဦးနှောက်မရှိဘူး။ No education. ဒီ Irene မတို့ ဒီမြအောင်တို့ PDF ကို လိုက်ပြီးတော့ ရှာပေးမယ် မမိုးကြည့်တဲ့ပုံစံလေ။ ဒီနဂါးနဲ့ ဆက်သွယ်ပြီးတော့ နဂါးရဲ့လူတွေလည်း သူ့ဆီမှာ ကျန်သေးတယ်လေ။ အယောက် 3000 နဂါးပြောသလို မဟုတ်ဘူး ပြည်တို့။ စက်ဘီးရောင်က ဘယ်မှာသွား ကိုယ့်ဘာသာနဲ့ကိုယ် ဆိုးတာ ဆိုးတာ အခါပေါင်းများစွာဖြစ်တော့ ဒီမျိုးဖြစ်သွားတာနော်။ အခုပြန်ဆိုးဖို့က ကိုယ်အချိန်မရှိဘူး။ အချိန်မရှိဘူး ပြည်တို့ အရေးပေါ်တယ်။ အဲၣ်ဒိးတဲဒၣ်ပိစၢ်န့ၣ် သုးခိၣ်ကျၢၢ်နဒါ လဲၤထီၣ်တၢ်ထံကပျၢၤတခါအံၤန့ၣ်ဒၣ် အလဲၤန့ၢ်ပှၤကညီဖဲလဲၣ်။ ကဘၣ်မ့ၢ်လဲၤဟံးလၢဘိးနဂါအိၣ်လီၤ. ကဘၣ်အပှၤန့ၣ်တအိၣ်လၢၤဘၣ်မတၤဒုး အဆိကတၢၢ်လၢအဝဲထုးန့ၢ်ဒၣ်အဲၣ်စ့ဝါအပှၤ 300 400 န့ၣ်လံအဃိန့ၣ် သုးခိၣ်ကျၢၢ်နဒါန့ၣ် အပှၤအိၣ်ဖဲအဲၣ်စ့ဝါအပှၤလီၤသု များသေးတယ် မမိုးရေ။ နင်ပိုက်ဆံရှိလား။ နင်သေနတ်ဝယ်ပေးလို့ရလား။ ရတယ်ဆိုရင် ငါလေ အဲ့ဒီထိုင်းဘက်မှာ ငါထားထားတာလည်း အများကြီးရှိတယ်။ သေနတ်မရှိလို့ uniform မပြည့်သေးလို့ သိလား။ ဒီတပ်မဟာ 5 လည်း ရှိသေးတယ်။ ဒီတပ်မဟာ 1 လည်း ရှိသေးတယ်။ 3 လည်း ရှိသေးတယ်။ ပိုက်ဆံမလောက်သေးလို့ equipment ဝယ်တာ ထောက်ပံ့ငွေ မရသေးလို့ သိလား။ အများကြီးလာဦးမှာ မမိုးရေ။ ဒါကြောင့်မလို့ အဲ့ဒီ federal အောက်မှာ နင့်ရဲ့ကလေကကျစ်ခွေးမသား အဲ့ဒီအောင်ဆန်းစုကြည်အောက်မှာ ငါတို့မသွားဘူးနော်။ ငါတို့မသွားဘူး။ ငါတို့မသွားဘူးဆိုကတည်းက ငါတို့လူကများလာတာ။ ငါတို့စစ်တပ်တာ အဲ့ဒီဗမာအောက်မှာနော် ဗမာ government အောက်မှာ သွားနေဖို့မဟုတ်ဘူး။ အဲ့ဒါကြောင့် ဗိုလ်ချုပ်နဒါမြ သိနေတယ်။ သိလို့ပဲ independent လမ်းသွားမယ်ဆိုပြီးတော့ သူရွေးချယ်လိုက်တယ်။ အဲ့ဒီရွေးချယ်လိုက်တဲ့ကြားမှာ နင်အဲၣ်စ့ဝါကို သွားစည်းရုံးတယ်။ အဲၣ်စ့ဝါကျတော့ ပိုက်ဆံကိုချစ်တယ်။ ပိုက်ဆံကိုချစ်တဲ့ခေါင်းဆောင်ဆိုတော့လည်း နင့်နောက်ကိုလိုက်တယ်။ အခုက ဘာဖြစ်သွားလဲ။ သူ့ရဲ့ကရင်လူမျိုးတွေအကုန်လုံး သူ့ကိုမထောက်ပံ့တဲ့အချိန်မှာ သူဘာဖြစ်သွားလဲ။ ခွေးလိုပဲ သူများနောက်မှာလိုက်နေတယ်။ ဒါပေါ့ နောက်မှာလား။ အဲ့ဒီ ဗိုလ်မှူးကြီးတို့နောက်မှာလား။ သူခွေးလိုမျိုးပဲ သူများနောက်ကို သူလိုက်ရတယ်အခုက။ ဘာဖြစ်လို့လဲသိလား။ ဗိုလ်ဖြစ်ပေမဲ့လည်း သူကဟုတ်မှာဆိုရင် ဘာဗိုလ်မှမဟုတ်တော့ဘူးလေ။ သူ့ကိုယ်သူထင်နေတာ နင်ကအကို နင်ထင်တာ အဲ့ဒီထောက်ပံ့ငွေကအရင်လိုပဲလာမယ်ဆိုပြီးတော့ နင်ထင်ထားလို့ နင်ဒီလိုမျိုးခွဲတာ။ ခွဲတာကျတော့ အခုက နင်သွား နင်လုပ်ပေးလို့မနိုင်တော့ဘူးလေ။ လူများတယ်လေ။ နင်တာဝန်ယူချင်တဲ့လူက တာဝန်ယူလို့မရတဲ့ မရဘူးဆိုရင် မရဘူးလို့ပြော။ နင်အကုန်လုံးလိုက်ပြီး တာဝန်ယူပြီးတော့ နင်အလှူငွေမရတော့လဲ နင်ဒီလိုပဲ ဒီလိုမျိုးပဲ သူများတွေကို လက်သွေးခွဲတာပေါ့။ နင်ပြောတော့ ဗိုလ်ချုပ်ဒါများ အဲ့ဒီ အိမ်မှာ ထိုင်းပြည်မှာ အများကြီးရှိတယ်ဆို။ ကျမမေးတယ်လေ။ ဘယ်မှာလဲ။ အဲ့ဒီအိမ်က သူ့နာမည်နဲ့သူဝယ်တာလား။ အဲ့ဒီက ဘယ်တော့က သူဝယ်တာလဲ။ သူဝယ်တာ အဲ့ဒီ KNDO မှာလား။ ဒါမှမဟုတ် သူဝယ်တာ ဟိုးသူ့အဖေရှိတဲ့အချိန်မှာလား။ ပြောပြပေါ့။ မပြောဘဲနဲ့ ဘာထောက်ထားမှမရှိဘဲနဲ့ သူများကို အရှက်လက်ခွဲနေတာ။ နင်ထင်တာ ငါတတ်ပြီ ငါပြောတတ်ပြီဆိုတော့ သူများယုံမယ်လို့ နင်ထင်တယ်။ တခြားကရင်က နင့်လို ဦးနှောက်မျိုး မရှိဘူးလေ။ ဦးနှောက်ရှိတယ်။ နင်တယောက်ပဲ။ နင်ပြောတော့ အဲ့ဒီ KNU ခေါင်းဆောင်က မင်းအောင်လှိုင်နဲ့ လုပ်လုပ်တယ်။ နင်လည်း ဒီလိုပဲ။ မထူးဘူး။ နင် အဲ့ဒီ အောင်ဆန်းစုကြည် ထောက်ခံကတည်းက မင်းအောင်လှိုင်အတွက် နင် လုပ်လုပ်ပေးနေတာ။ ဒီအောင်ဆန်းစုကြည်က ငါတို့အတွက် ဘာမှမဟုတ်ဘူး။ ခွေးတကောင်ပဲ ငါတို့အတွက်ကနော်။ အဲ့ဒီအောင်ဆန်းစုကြည်က ငါတို့အတွက် ခွေးတကောင်ပဲ။ အဲ့ဒီ ဗိုလ်စံလုံး နင်စော်ကားနေတဲ့ ဗိုလ်စံလုံးတောင်မှ အဆင့်မရောက်ဘူး။ နင်သိလား။ သူ့ရဲ့ ဗမာလူမျိုးအတွက်ဆိုရင်တော့ သူက ဗိုလ်မပေါ့နော်။ ငါတို့ ကရင်လူမျိုးအတွက်ကတော့လေ သူက ခွေးတကောင်ပဲ။ ခွေးမင်းအောင်လှိုင် မိန်းမပဲ။ သိလား။ မြေပြင်မှာ အရမ်းကို အရေးပေါ်တယ်။ စိုးဖို့တောင်မှ အရင်တုန်းကဆိုရင် အမည်းရောင်နဲ့ နဲတဲ့လို့ စင်မမူက စိုးတယ်။ ကိုယ့်ဘာသာနဲ့ကိုယ် စိုးတယ်။ အခုက အချိန်မရှိဘူး တကယ်ပဲ။ အချိန်ဘယ်လိုရှိမလဲ။ လီစုပ်ရတယ်လေ။ လောက်တာ ဟိုတခါတော့လည်း PDF ငွေ အသိန်း 30 သူနဲ့ ဟဲလီနဲ့ PDF လက်နက်မှာထားတယ် ဘတ်ငွေ သိန်း 30 သူနဲ့ ဟဲလီနဲ့ ဘယ်လိုမျိုးမှာယူ ဘယ်လိုပဲ နောက်ဆုံးတော့ PDF တယောက် လက်နက်တစ်လက်မှ ပြန်မရဘူး။ အော် ငါတို့ အလိမ်ခံရပြီတဲ့ အဲ့ဒီထိုင်းဖွားကြီးရတဲ့ ဒီလိုဒီလို အဲ့ဒီချိန်မှာလည်း ဟုတ်လား မဟုတ်ဘူးလား နင်ပြန်စုံစမ်းလေ။ အဲ့ဒီထိုင်းဖွားကြီးက ဘယ်မှာလဲဆိုတာ နင်လိုက်စုံစမ်းလေ။ နင်လိုက်မစုံစမ်းတော့ ဒီလိုမျိုး လိုက်စွပ်စွဲနေတာလား။ နင်စုံစမ်းပြီးတော့ အထောက်အထား အကုန်လုံးချပြ။ ဒါမှ သူများယုံမယ်လေ။ သူများ ထောက်ပံ့သင့် မထောက်ပံ့သင့်ဆိုတာ သူများ ဆုံးဖြတ်လို့ရမယ်လေ။ အခုက နင်က ပါးစပ်ပဲပြောတယ်။ ဘာအထောက်အထားမှ မရှိဘူးဆိုတော့ ဘယ်သူက လိုက်ယုံမလဲ။ နင့်ရဲ့စကား။ ငါတို့ကတော့လေ မှန်တဲ့လူပဲ ငါတို့ အကူအညီထောက်ပံ့တယ်။ အခုက နင်ပြောသလိုမျိုး ဗိုလ်ချုပ်ဒါများ ဒီလိုမျိုးဆိုရင် အဲ့ဒီအထောက်အထားတွေကို ငါတို့ ချပြ။ ချပြမတတ်တဲ့အပြင် စကားပဲ လိုက်ပြောနေတယ်ဆိုတော့ သူများမယုံဘူး။ ငါတို့က နိုင်ငံခြားနေလာတာ ကြာပြီနော်။ ကြာတော့လည်း အဲ့ဒီ evidence မပြည့်တဲ့ ကိစ္စတစ်ခုကို လွယ်လွယ်လေး မယုံတတ်ဘူး။ နင်လိုက်ပြောနေတာနဲ့ သူများယုံမယ်လို့ နင်ထင်နေတယ်နော်။ နင့်ယောက်ျား အဲဆေးဝါးဆီမှာ နင်ပိုက်ဆံပို့ ပို့ပြီးတော့ ဗိုလ်ချုပ်ဒါများ စားတယ် လိုက်ပြော။ နင့်ယောက်ျား အဲဆေးဝါးနဲ့ နင်က အတူတူပဲ။ နင်က လင်ကြီးနဲ့ လင်ငယ်ရှိတယ်။ အဲဆေးဝါး နင့်လင်ငယ်။ နင်ဗမာပြည်မှာ ပြန်မယ်ဆိုရင် သူနဲ့ ပြန်ယူမယ်ဆိုတာ ငါတို့သိတယ်။ ဘာဖြစ်လို့လဲဆိုတော့ သိလား။ အဲဆေးဝါးကို နင်ဒီလောက်ထိ သုံးချတာ သူဘာမှမပြောဘဲနဲ့ ဗိုလ်ချုပ်ဒါများ ဒီလောက်ထိ နင်ပြောတာ အဲဆေးဝါး နင့်ကို ဘာမှမပြောဘူးဆိုကတည်းက ငါတို့သိပြီးသား။ ဟို ထိုင်းပလိပ် ဒီဟဲလီနဲ့ နယ်ဒါမြကို ဖမ်းတော့မယ် ဒီချိန်မှာလည်း နောက်တော့ သတင်းက ပြန်တော့ ပျောက်သွားတယ်။ PDF တွေက သူတို့အရေးမယူဘူးလေ။ နောက်ဆုံးတော့လည်း ယူလေ။ နင့်ရဲ့ PDF ကလေကကျစ်တွေက ငါတို့ ဗိုလ်ချုပ်ဒါများကို ယူလေ။ အပြစ်ရှိတယ်ဆိုရင် ယူလို့ရတာပေါ့။ အပြစ်မရှိလို့ပေါ့ သူများမယူတာ။ နင့်ရဲ့ PDF ဗမာလူမျိုးဆိုတာ ပိုက်ဆံတစ်ကျပ်တောင်မှ အရှုံးမခံနိုင်တဲ့ လူတော် လူအကောင်တွေက ဒီလို ပိုက်ဆံအသိန်း 330 ကို သူတို့က ဒီတိုင်းပဲ ကြည့်ပြီးတော့ အရှုံးရှုံးခံမယ်။ ဘယ်သူယုံမှာလဲ။ နင့်ရဲ့စကား ဘယ်သူမှ မယုံဘူး။ စစ်ကြောင်းတွေက ပေးတဲ့ ဟို ဖုခလ ဝေထားတဲ့ ပြည်သူလူထု ဝေထား လှူပေးတဲ့ လက်နက် 12 လက်လား။ ဒီဟဲလီ အကုန်လုံး ပြန်တော့ ရောင်းစားတယ်။ ရောင်းစားပြီးတော့ PDF ရောင်း ရောင်းစားတာ ဘယ်မှာ ရောင်းစားနေလို့လဲ။ နင်သက်သေရှိလား။ နင်မရှိဘူး။ အဲ့ဒီကိစ္စတွေပဲ နင်လိုက်လွှင့်မယ်ဆိုရင် ဘာသတင်းကြီးကြီးလား၊ သတင်းကောင်းလား မပြောဘူး။ ဒီကိစ္စ မဟုတ်တဲ့ကိစ္စတွေပဲ နင်ပြောတာ နင်မမောဘူးလား။ ပြီးတော့လည်း ဒီပိုက်ဆံလည်း နင်လည်း ပြန်မရသလို ဗိုလ်ချုပ်ဒါများလည်း ပြန်မရဘူး။ ပြီးတော့ အဲ့ဒီကိစ္စလည်း ဟို နင်တရားစွဲလို့လည်း မရဘူး။ နင်ဒီလိုမျိုးပြောတာ ငါတို့သိတယ်။ ငါတို့ကရင်အချင်းချင်းတော့ နင်သွေးခွဲမယ်။ ပြီးတော့ ငါတို့ကရင်တွေကို နင့်ရဲ့အမေခွေးမ အောင်ဆန်းစုကြည်အောက်မှာ နင်သွားထားမယ်။ ပြီးတော့ ငါတို့ကရင်တွေကတော့ ဖိနှိပ်တဲ့နေရာမှာ တစ်သက်လုံးနေရမှာ။ နင်ဒီလိုမျိုးမြင်ချင်တယ်။ ငါတော့ ဦးနှောက်ရှိတယ်။ နင့်လိုမျိုး ဟို ငါရဲ့ PDF ကလေးက များများပြားပြား၊ ငါတော့ PDF ကလေးက များများပြားပြား အကုန်လုံးသေနော်။ မင်းလည်း မကျဆုံးခင် နင့်ရဲ့ PDF နင်ချစ်တဲ့ PDF ကလေး အကုန်လုံးသေမှ ကောင်းမှာ။ ဒီလူတွေအတွက်ပဲ ငါတို့ ကရင်ချင်း ပြန်ရန်ရှာရတယ်။ နင်က PDF တွေကို ဒီလောက်ထိ ဗိုလ်ချုပ်နဒါမြကို နင်က ဒီလောက်ထိ ပြောတာ ဘာဖြစ်လို့ သူတို့ အဲ့ဒီ နွေဦးတော်လှန်ရေးမှာ ပြန်မဝင်တာလဲ။ သူတို့က အထဲမှာနေတယ်ဆိုတော့ သူတို့ရဲ့ ဗိုလ်ချုပ် သူတို့ရဲ့ ခေါင်းဆောင် ဘာလုပ်လဲဆိုတာ သူတို့သိတယ်လေ။ ဒါကြောင့်မလို့ နင့်ရဲ့စကားကို နင်ပြောတာ တစ်နှစ်ကျော်ပြီ။ နင့်ရဲ့စကား သူတို့ နားမထောင်တာ ဘာဖြစ်လို့လဲ သိလား။ နင်ပြောတာ အကုန်လုံး မှားနေလို့။ ဒီ ဗိုလ်ချုပ်နဒါမြ သူတို့နဲ့ နေတာလည်း ဒီလိုမျိုး မဟုတ်လို့။ ဒီထွက်ပြေးနေတဲ့ နင့်ရဲ့ PDF လူတွေ၊ ထွက်ပြေးနေတဲ့ နင့်ရဲ့ PDF လူတွေ ပြီးတော့ ငါတို့ ဗိုလ်ချုပ်နဒါမြ ပြန်စော်ကားနေတဲ့ PDF လူတွေလေ။ ဒီလူတွေက နာမည်ဆိုးရှိတယ်လေ။ ဆေးသောက်လိုက်၊ သေနတ်တွေရောင်းစား ပြီးတော့ ဘာမှလုပ်မတတ်တော့ဘူး။ သူများသိသွားတဲ့အချိန်မှာ ထွက်ပြေး၊ ထွက်ပြေးပြီးတော့ သူများအကြောင်းတွေကို မဟုတ်တာတွေ လိုက်ပြော။ ပြီးတော့ နင့်ဆီမှာ သတင်းသွားပို့။ ဒါပဲနော်။ တခြားကိစ္စမရှိဘူး။ ဒါပဲရှိတယ်။ အမှန်တကယ်ပဲ နင်ပြောတဲ့စကားတွေအကုန်လုံး ဗိုလ်ချုပ်နဒါမြ ဒီလိုမျိုး ဒီလိုမျိုး ဒီလိုမျိုးဆိုရင် ငါတို့က PDF တစ်ယောက်မှ မရှိတော့ဘူးတာ ကြာပြီ။ အခုက ဘာဖြစ်လို့ များလာတာလဲ။ နင်ထင်တာ ဗိုလ်နဂါးတပည့်ပဲ ငါတို့ဆီမှာ လာတယ်။ မလာဘူး။ များများပြားပြား ရှိသေးတယ်။ ငါ့လူတွေ ထိုင်းပြည်မှာ ငါထားရတယ်။ ပစ္စည်းမရှိလို့၊ equipment မရှိလို့ ငါထားရတယ်။ သူများကို အထင်သေးတာ၊ သူများအကြောင်းမသိဘဲနဲ့ သူများကို လိုက်ပြီး အထင်သေးနေတာလေ။ ပြီးတော့ live ပေါ်မှာ လိုက်အော်နေတာ မဟုတ်တာ လိုက်အော်နေတာလေ။ နင်မရှက်ဘူးလား။ ငါတို့ရဲ့ KTLA စာရင်းက နင့်ဆီမှာ သွားပြရမှာလား။ ဟမ် လံစိတ်ကောင်မ။ ငါတို့ကတော့ စိတ်မသန့်ဘူး။ ငါတို့ပါးစပ်မကျယ်လို့။ နင့်ပါးစပ်က များများပြားပြား စုပ်ထားပြီဆိုတော့ ကျယ်တယ်လေ။ ဒါကြောင့်မလို့ အင်္ဂလိပ်ကို ယူထားတာ။ တယ်လို့ ပြန်တော့လိမ်တယ်။ PDF ကို ပြန်တော့ စွပ်စွဲတယ်။ အဲ့ဒါ တရားမဝင် တပ်မတော်၊ တပ်စဉ်ထောင် တပ်မတော်၊ အာဏာယူ တပ်မတော်။ အဲ့ဒါ နင့်အမည်စု တပ်မတော်နော်။ အာဏာရှင် တပ်မတော်။ သထင်ဟာ တပ်မတော်။ သူ့ရဲ့လူ သူပို့လို့မရတာလေ။ KA သူ့ရဲ့ သိမ်းလေ။ PDF သွားလဲ PDF သေတယ်။ PDF သွားသိမ်းလဲ PDF ပြန်တော့ အဝိုင်းခံရတယ်၊ ပိတ်ခံရတယ်နော်။ ခွေးဘက်ကလည်း အလုံးကြီးထု။ နင့် PDF က ငါပြောထားတယ်လေ။ အသုံးမကျဘူးလို့။ အသုံးကျတယ်ဆိုရင် ကရင်လည်း သွားတာပဲ။ ကရင်မသေဘူး၊ သူတို့ပဲ သေနေဆိုတော့ သူတို့က အသုံးမကျလို့ ဖြစ်မှာပေါ့နော်။ စစ်တပ်မှ မတတ်တာ။ စစ်တပ်ချင်တယ်ဆိုတော့ ဒီလိုပဲ ဖြစ်မှာပေါ့။ အကုန်လုံးသေ။ မိမိုး PDF တွေ အကုန်လုံးသေ။ မင်းအောင်လှိုင် မကျဆုံးခင် မိမိုးရဲ့ PDF အကုန်လုံးသေ။ ဘိဘက်ကလည်း ပြန်တော့ ဝိုင်းပြီးတော့ ပစ်သတ်။ KNU အကုန်လုံးသိတယ်။ KNU အကုန်လုံးသိတယ်။ ဒီ ကော့ကရိတ်မြို့ ဒီ 97 KNU လုံးဝမပါဝင်ဘူး။ ဒီမအေလို့ ခွေးရမင်းလဲ uniform တွေဝတ်ပြီးတော့ အမလေး မျက်နှာသွားလုပ်တယ် အဲ့ဒီ ဆိုင်းဘုတ်နဲ့။ KNU မဝင်ဘူးဆိုတာ ကောင်းတယ်။ ငါကြိုက်တယ်။ ဘာဖြစ်လို့လဲဆိုတော့ နင်ထင် နင်ပြောတာတော့ PDF တွေပဲ တက်တယ်ဆို၊ PDF တွေပဲ ဟိုလုပ်တယ်ဆို၊ PDF တွေပဲ ကောင်းတယ်ဆို၊ သူတို့ကို တိုက်ခိုက်ပေါ့။ မဟုတ်ဘူးလား။ PDF ကောင်းတယ်ဆိုတော့လေ သူတို့ကို လိုက်တိုက်ခိုက်။ သူတို့ပဲသေနော်။ သူတို့အကုန်သေမှ ငါတို့တက်မယ်။ နင်က ဒီလိုမျိုး လိုချင်တယ်မဟုတ်လား။ ဒီလိုမျိုး စကားပြောနေတယ်လေ။ မြဝတီ ဆိုင်းဘုတ်၊ မြဝတီမြို့ထဲမှာ မဟုတ်ဘူး။ အဲ့ဒီ ဆိုင်းဘုတ်ကနော် ကော့ကရိတ်နယ်မှာ၊ ကော့ကရိတ် သင်္ဃန်းညီနောင်နယ်မှာ ရှိတာ။ အဝေးကြီး။ အဲၣ်ဒိးတဲလၢသုးခိၣ်ဒးဘီလဲၤဆ့ၣ်နီၤလၢ မြဝတီတၢ်လီၢ်ခါန့ၣ် တဲတမ့ၢ်မြဝတီတၢ်လီၢ်ဘၣ် တဲဒၣ် နထံၣ်ဧါန့ၣ် KNU လၢဒုးအါဒုးနီၤတဂ့ၤဘၣ်။ KTLA လၢဒုးအါဒုးနီၤတဂ့ၤဘၣ်။ DKBA လၢဒုးအါဒုးနီၤတဂ့ၤဘၣ်။ ပှၤဂ့ၤဒၣ်ဖဲလၢပယီၤဖိတဒူၣ်န့ၣ်လီၤဒီး အဃိန့ၣ် ဘၣ်မၤပယီၤဖိတဒူၣ်န့ၣ်သံဝံၤခဲလၢာ်။ ကယဲၢ်မ့ၢ် PDF မၤမိၢ် PDF ဒီးကလိသ့ များများသေ။ ဒါမှ မၤမိၢ်လည်း များများပါးစပ်ပိတ်။ ဒါမှ ငါတို့ လွတ်လပ်ရေးတွေ တော်လှန်ရေး များများအောင်မြင်မှာ။ အေလိုတွေ ဂျင်းထည့်တယ်။ နော်၊ အလှူငွေရဖို့ ပြည်သူလူထုရဲ့ငွေကို လာယူ၊ နော်၊ ပြည်သူငယ်တွေရဲ့ အသက်တွေ စွန့်လို့ လူတွေလည်း ငွေကုန်၊ သူတို့ဘက်ကကျ ချမ်းသာလိုက် ကြီးပွားလိုက် မအေလို့တွေ၊ ပြည်သူလူထု စစ်ခွေးဘက်ကလည်း လူတွေသေအောင်လုပ်။ အယဝဲလဲၤတုၤလၢသုးခိၣ်တၢ်ဘီတီၤလံဒံဧါ. ငါတို့ကတော့ ဟို မြန်မြန်ကြီးပွားအောင် ငါတို့လုပ်မှာနော်။ ဘာဖြစ်လို့လဲဆိုတော့ နင့်ရဲ့ PDF တွေ အသုံးမကျလို့၊ အသုံးမကျဘူးဆိုတော့ မြန်မြန်သေ၊ မြန်မြန်သေမှ ငါတို့ကရင်လူမျိုးတွေ မြန်မြန်ကြီးပွားမှာ၊ ကြီးပွားမှ အဲ့ဒီ မင်းအောင်လှိုင်ကို တိုက်မယ်ဆိုရင် သေနတ်တို့ဘာတို့ ဝယ်လို့ရမှာလေ၊ မဟုတ်ဘူးလား။ ဟမ် လံစိတ်ကောင်မ။ အင်္ဂလိပ်ကို ယူထားပြီးတော့ လူတိုင်းကို လံစိတ်တယ်လို့ သူထင်နေတယ်။ ကိုယ်စိတ်တယ်ဆိုရင် ကိုယ်ပဲစိတ်၊ သိလား။ ကရင်မ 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 လံမစိတ်ဘူးနဲ့ လိုလိုမျိုး။ နော်။ ဒီမှာ မီမိုး၊ နင်ထင်တာ နင်အောင်မြင်ပြီလို့ နင်ထင်နေတယ်။ နင်မသိဘူး။ ဗိုလ်ချုပ်နဒါမြ ဘယ်လောက်ထိ လူများလာလဲဆိုတာ နင်မသိလို့ နင်ဒီလိုမျိုးပြောတာ။ နင်မရှက်ဘူးလား။ ဟမ် ဗိုလ်နဟာ ဗိုလ်ဒါဘီလည်း နင်မကြိုက်။ အဲ့ဒီ ဗိုလ်ရဲ့ဆေးဝါး ဟမ် သူတောင်းစားတစ်ယောက်ပဲ နင်ကြိုက်တယ်။ ဘာဖြစ်လို့လဲ သိလား။ နင့်ပြောတိုင်း သူလိုက်လုပ်နေတယ်။ ဘာဖြစ်လဲဆိုတော့ နင့်ဆီမှာ သူအကြွေးရှိတယ်လေ။ ငါတို့မသိဘူးလို့ နင်ထင်နေလို့လား။ ငါတို့သိတယ်နော်။ ငါတို့သိတယ်။ အဲ့ဆေးဝါး မင်းမ ဘယ်နှစ်ယောက်ရှိလဲဆိုတာ နင်သိလို့လား။ နင်တခါ နင်သိတယ်၊ နင်တခါမှ မပြောဘူးလေ။ အဲ့ဆေးဝါး နင့်ပေါ်မှာ သစ္စာဖောက်တဲ့နေ့ဆိုရင် အဲ့ဆေးဝါးအကြောင်း ဘယ်လောက် ငါတို့သိလာရမလဲဆိုတာ ငါတို့စောင့်ကြည့်ရသေးတာပေါ့နော်။ ဖေလို့ မီမိုး မင်းအောင်လှိုင်ချီကိုစား၊ ခွေးတိရစ္ဆာန် အောင်ဆန်းစုကြည်ချီကိုစား၊ ပြီးတော့ ကရင်လူမျိုး ကရင်တိုင်းရင်းသားအပေါ်မှာ ပြန်သစ္စာဖောက်။ နင်ဘာ ဘယ်လောက်ပဲပြောပြော သိလား။ အလှူငွေက နေ့တိုင်းညတိုင်းပဲ ငါ့ဆီမှာလာတယ်။ ဘာဖြစ်လို့လဲဆိုတော့ သိလား။ ဗိုလ်ချုပ်နဒါမြ လူကောင်းလူရိုးဆိုတာ ငါတို့ကရင်လူမျိုး အကုန်လုံးသိတယ်။ နင်ပြောတဲ့ အဲ့ဒီအိမ် သူဝယ်တဲ့အိမ်လား၊ သူထူထောင်ထားတဲ့အိမ်လား၊ ဘယ်မှာလဲ။ ငါ့ကို ဓာတ်ပုံလာပို့စမ်း။ ငါသူများကို အဲ့ဒီထားပြီးမှာလေ။ ငါသူများကို လိုက်ပြီး စုံစမ်းခိုင်းမယ်။ တကယ်ဆိုရင်လေ ငါပဲပြောမယ် သိလား။ အခုဟာ ဘာမှမဟုတ်ဘဲနဲ့ ပါးစပ်ကို အားတဲ့အခါ လိုက်ပြီးတော့ အော်နေတယ် ခွေးလိုမျိုးနော်။ ခွေးအော်တာကြားတာ ကောင်းတယ်။ လူက ခွေးဖြစ်တာ မကောင်းဘူး။ အဲ့ဒီအင်္ဂလိပ်လံကို နင်စိတ်လို့မအားဘူးဆိုရင် မင်းအောင်လှိုင်လံကို ပြန်စိတ်။ တော်တော်လေး စိတ်ချင်တယ်။ နင့်ဖေက ဘယ်နှစ်ပေါက်ရှိလဲ အကုန်လိုခိုင်း။ နင်တော်တော်လေး လိုနေပြီ နင်။ ငါတို့တောင်မှ KNU ခေါင်းဆောင် မကောင်းတာတွေ၊ ဗိုလ်ချုပ်နဒါမြ ဒီလောက်ထိ သူတို့နှိပ်စက်တာတွေ၊ ငါတို့ကရင်စစ်သားတွေ တိုက်တဲ့ မင်းအောင်လှိုင်ကို ငါတို့အကုန်လုံး အားပေးတယ်။ မခွဲခြားဘူး။ နင်က အခုက ကရင်တစ်ယောက်မှ မကောင်းဘဲနဲ့ နင်က ခွေးတိရစ္ဆာန် PDF မီမိုး PDF နော် ငါပြောတာ။ PDF မအကုန်လုံး မဟုတ်ဘူး။ မီမိုးကို အားပေးနေတဲ့ PDF တွေ ခွေးအကုန်လုံးပဲ။ ဘာဖြစ်လဲဆိုတော့ သိလား။ ငါတို့ကရင်လူမျိုးတွေ အချင်းချင်း ပြန်ရန်ဖြစ်အောင် သူတို့လုပ်တယ်။ နင်တွေ့ပါလား။ နော်ဖါလဲတို့ ယောက်ျားတွေလား၊ နော်ဖါလဲတို့လား။ အေး ပြဿနာ သူတို့ သေနတ်ချေးတွေ၊ သေနတ်ချေးတွေ၊ သေနတ်တွေ ရောင်းစားပြီးတော့ သူများသိတဲ့အချိန်မှာ ပြဿနာတက်တဲ့အချိန်မှာ သူများကို ဒီလိုမျိုး ဒီလိုမျိုး လိုက်ပြောတယ်။ သူတို့ လိမ်စားညာစားတာ သူများမသိသေးဘူးဆိုရင် KTLA မကောင်းကြောင်း မပြောသေးဘူး။ ဒီလိုမျိုး အဲ့ဒီ ဗမာတွေ ကျမပြောထားတယ်လေ။ ဗမာဆိုတာ ဗမာပဲ။ အခုက ငါတို့က PDF နဲ့ တိုက်ပွဲဝင်တယ် ဟုတ်တယ်။ တော်လှန်ရေး အောင်မြင်မယ် ဟုတ်တယ်။ မင်းအောင်လှိုင် ကျဆုံးမယ် ဟုတ်တယ်။ ဒါပေမဲ့ အဲ့ဒီတော်လှန်ရေး အောင်မြင်တဲ့အချိန်မှာ ငါတို့ကရင်ခေါင်းဆောင်တွေက အဲ့ဒီဗမာပြည်ခေါင်းဆောင် ဖက်ဒရယ်ခေါင်းဆောင်ထဲမှာ တစ်ယောက်ယောက် သူများရွေးမလား။ နင်တို့ ပြန်စဉ်းစားကြည့်။ မရွေးတဲ့အပြင် အောက်ခြေကနေ သူများထားမယ်ဆိုတာ နင်တို့ ပြန်စဉ်းစား။ ငါတို့က အောက်ခြေမှာ ငါတို့ခေါင်းဆောင်တွေမှာ အောက်ခြေမှာ သူများထားမယ်။ ငါတို့ပြည်သူတွေတော့ မပြောနဲ့တော့နော်။ မအောင်မြင်ခင် ဦးနှောက်သုံး။ အခုက ငါတို့ ရန်ရှာရတာ မင်းအောင်လှိုင်နဲ့ မဟုတ်တော့ဘူး။ ဒ်မံမိၢ်ခွ့မး တဒုစါ, န့ၣ်ဒၣ်ညါဒီးတဒုဒံးလၢစါ, ပံဒီးမ့ၢ်အီၤလဲၤအိၣ်ထီၣ်ပာ်, ကလံၤကက့မးအိၣ်ထီၣ်ပာ်. လံစိၣ်ကီးမး. ငါ့ကို ဖးသဲမး စကဲမူအမဲရကၤမးလၢဘါလၢညါန့ၣ် ဖးသဲဘ့ၣ်စ့ၢ် ဘာမှမဖြစ်ဘူး, လံမစိၣ်ဘူး, အောက်တာလည်းမကျဘူး. ကိုယ့်လူမျိုးဆိုရင် ပထမပဲ, ဒုတိယနေရာတောင်မှ ကိုယ်မထားဘူး. ကိုယ့်လူမျိုးကတော့ အောက်ခြေကနေထားပြီးတော့ အဲ့ဒီ သူများတွေကို လိုက်ပြီး မိုးပေါ်မှာတင်တာ, ဒါကလေ ဦးနှောက်မရှိတဲ့လူ. ငါပြောထားတယ်လေ နင့်ကို, စာချုပ်တွေအကုန်လုံး, စာရေးတွေအကုန်လုံး ပြ, ဗိုလ်ချုပ်သန်းမြင့်, နင့်ရဲ့ပိုက်ဆံ, နင်ပို့ထားတဲ့ပိုက်ဆံကို သူ့အိမ်ဝယ်တယ်ဆိုတာ, ဘယ်မှာလဲ, သူ့အိမ်နော်, ဘယ်မှာလဲ သူ့အိမ်, ငါတို့ကိုပြ, ဒါမှ ငါတို့လည်း အလိမ်မခံရတော့ဘူးလေ. အခုက နင်က ပါးစပ်နဲ့ပဲ လိုက်အော်နေတယ်, ခွေးလိုမျိုးဆိုတော့ ဘယ်သူယုံမှာလဲ. နော်, မံမိၢ်, လံစိၣ်ကီးမး, ဗမာချီပုတ်, အသုံးမကျတဲ့လူဆိုတော့ သေသေပေါ့. ကျမတော့ ဝမ်းသာလေ, သိလား, လုံးဝ ဝမ်းမနည်းဘူး. ဘာဖြစ်လို့လဲဆိုတော့ သိလား, သစ္စာဖောက်လို့ပဲ. သစ္စာဖောက်တဲ့လူဆိုရင်လေ ငါတို့ ဂွေးထဲမှာ မထားနိုင်ဘူး. ငါတို့ပြည်သူလူထု, ငါတို့ကရင်လူမျိုးတွေ အခုချိန်ထိ ဘယ်လိုပြောမလဲ, စစ်ပြေးရှောင်တွေ ပြေးရတာ ဘယ်သူကြောင့်လဲ, ဟမ်? အဲ့ဒီနင်ရဲ့ခွေး, ဒီခွေးတွေပဲ, နင်ထောက်ပံ့တဲ့ခွေးတွေပဲကြောင့်, နင်သိလား. သူများပြောမယ် ငါ့ကို ဟို ဘာလဲ, ငါသွေးခွဲတာတို့ဘာတို့, ဟမ်, ငါသွေးမခွဲဘူး. ဘယ်သူ့တိုင်းရင်းသားမှ ကျမမမုန်းဘူး, ဘယ်သူ့ဘာသာရေးမှလည်း ကျမမမုန်းဘူး. ဒါပေမဲ့ ကျမကရင်လူမျိုးဆိုရင် နံပါတ် 1 နေရာမှာ ကျမထားရမယ်, ဒါပဲ. ကျမကရင်လူမျိုးတော့, ကျမကရင်လူမျိုးတော့မှ ကျမထောက်ပံ့လို့ ဘယ်လိုပြောမလဲ, မပြည့်စုံတာ. တချို့တိုင်းရင်းသားဆိုရင် ငါဘယ်လိုထောက်ပံ့ရမလဲ. ငါလူမျိုးကို ငါအမြင့်ဆုံးနေရအောင် ငါ ပထမဆုံး ကြိုးစားရမယ်လေ. အခုက သူများကို မြင့်ထားကို ထားပြီးတော့ ကိုယ့်လူမျိုးကို အောက်မှာထားတာ. နင်ထင်တာ အဲ့ဒီတော်လှန်ရေးတော် အောင်မြင်မယ်ဆိုရင် နင်က ဟို biggest government လား, အဝဲဒၣ် the Burma န့ၣ်, the government of the Burma န့ၣ်, ချိုမိုးနာ် မစဉ်းစားနဲ့ သိလား, the government of the Burma. နင်ကလေ သူများ မတော်ဘူး, education လည်း မရှိဘူး, ဘာကိုမှ မသိဘူး. ပညာတတ်တဲ့လူပဲ သူများထားရင်ထားမယ် သိလား. နင်တော်တော်လေးသက်သာတယ်. ငါများများမဆဲတတ်လို့နော်, ငါများများဆဲတတ်လဲ, ငါ့မိဘတွေက ငါ့ကို ဒီလိုမျိုး မသင်ထားဘူး. ဒါကြောင့်မလို့ ငါ့မိဘသိက္ခာတွေ ငါငဲ့ရဦးမယ်. ငါ့မောင်ညီမသိက္ခာတွေ ငါငဲ့ရဦးမယ်. ငါ့ခေါင်းဆောင်, ငါ့ကိုချစ်တဲ့ခေါင်းဆောင် ငါငဲ့ရဦးမယ်. လူကြီးမျက်နှာလည်း ငါငဲ့ရဦးမယ်နော်. ဒါကြောင့်မလို့ ငါဒီလောက်ပဲ ဆဲတတ်တယ်ဆိုတာ ငါထားလိုက်တယ်. နင်က နင့်မိဘက နင့်ကို ဆုံးမမှ မဆုံးမတာ. နင့်အမေက မင်းအောင်လှိုင်နဲ့ သွားလိုပြီးတော့ နင့်ကို ရလာလားမှ မသိတာ. ငါထင်တာပဲ. နော်, ငါထင်တာပဲ. နော်, ယကတဲသုတစဲးဖိ, ပှၤကညီဖိ, တချုးလၢပမၤစၢၤပပှၤကလုာ်, ပှၤကလုာ်လၢအဂၤဘၣ်န့ၣ် ဘၣ်မၤစၢၤဆိပကစၢ်ပှၤကလုာ်. ပကစၢ်ပှၤကလုာ်မး ပမၤစၢၤမ့ၢ်တဝးဘၣ် ပကလဲၤမၤအိၣ်မဲာ်လၢပှၤကညီလၢကလုာ်ဃၣ်ကၢၤ ပကမၤမနုၤလဲၣ်. ပှၤကညီလၢအကထူးထောင်ထီၣ်ပှၤ, ပှၤကညီလၢအကထူးထောင်ထီၣ်ပှၤ, ပှၤကညီလၢကပာ်ပှၤလၢအမြင့်ဆုံးန့ၣ် မ့ၢ်ဒၣ်ပှၤ, မ့မ့ၢ်လၢပပှၤကညီကျါန့ၣ် မ့ၢ်ကဒါဒၣ်န့ၣ် ကစၢ်ဟံၣ်ဖိဃီဖိ, မ့မ့ၢ်မၤလၢထံရူၢ်ကီၢ်သဲးန့ၣ် မ့ၢ်ဒၣ်န့ၣ် ကစၢ်ပှၤကလုာ်လီၤ. နကလဲၤမၤန့ၢ်လၢပှၤကလုာ်ဂၤအတၢ်န့ၣ် နဆိကမိၣ်န့ၣ် မုၢ်တနံၤ ပှၤတယွ့နၤဘၣ် ယတဲနၤ ပှၤကယွ့လၢပှၤကစၢ်ပှၤကလုာ်လီၤ. ခိၣ်နူာ်တအိၣ်ဘၣ်. အဃိန့ၣ် တချုးလၢပမၤန့ၢ်ပှၤဃၣ်ကတၢၢ်န့ၣ် ပကမၤဆိပကစၢ်ပှၤကလုာ်တၢ်, ပပှၤကလုာ်တၢ်ပမၤမ့ၢ်လၢပှဲၤမး ပကမၤန့ၢ်က့ၤပှၤဃၣ်ဃၢၤတၢ်. ပှၤကညီလၢအိၣ်လၢဖံခိၣ်ဟံၣ်ဃၢၤ ပပၢ်ဝ့က့ၤန့ၣ် ပကဘၣ်မၤစၢၤလီၤ. ဝဲအံၤတမ့ၢ်ဘၣ်. အပယီၤန့ၣ်သံဝဲထံဝဲ, ပယီၤဖိသံဝဲထံဝဲ, ပပှၤကညီဖိသံအီၤတထံၣ်ဝဲ, အဘၣ်န့ၣ် လံစိၣ်ကီးမး. အဲၣ်စ့ဝါလံလဲသူစိၣ်ဒၣ်ဝဲ, အဲၣ်စ့ဝါလံလဲစိၣ်, အ့ကလ့ၣ်လံလဲစိၣ်, မ့ၢ်အီၤလဲၤလံလဲစိၣ်, အီစၢဆူၣ်ကံၤအဖံးလံလဲစိၣ်. ဒ်မံမိၢ် လံတတီၤလၢစိၣ်ဆံးန့ၣ်ကီးမး, ဒါကြောင့်မလို့ ပါးစပ်ပြဲတာ. အဃိန့ၣ် ပကမၤစၢၤဆိပကစၢ်ပှၤကလုာ်ပှၤကညီ, မ့ၢ်ဝံၤမး ပကမၤကဒါလၢပပှၤကလုာ်ဂၤ, ပကစၢ်ပှၤကလုာ်ပှၤကညီဘၣ်မၤစၢၤမးတဝးဘၣ်န့ၣ် ကလဲၤမၤစၢၤလၢပှၤကညီဘၣ်လီၤ. အလီၢ်တအိၣ်ဘၣ်, မ့ၢ်ဧါ. ဝံၤန့ၣ်အိၣ်ဒံး လၢထံအဝဲဒၣ်သုးက့လွံၢ်န့ၣ်, သုးက့လွံၢ်တၢ်အိၣ်မူ, ပှၤကမျၢၢ်ထံဖိကီၢ်ဖိ, အဝဲသ့ၣ်တဲလၢကစးထီၣ်ဒုးတၢ်, ကစးထီၣ်ဒုးတၢ်ဒီးထံဖိကီၢ်ဖိစံၣ်ဝဲ, ထံဖိကီၢ်ဖိစံၣ်လီၤဒီး ထံဖိကီၢ်ဖိဟဲအိၣ်လၢယိၤကီၢ်အပူၤတစဲး, ဘၣ်ဆၣ်သနာ်က့ ယိၤတနီၤနီၤန့ၣ် အသးဂ့ၤက့ၤ, ယိၤတနီၤနီၤန့ၣ် အသးဂ့ၤလီၤဒီး ပှၤဟံၣ်ဖိဃီဖိကအိၣ်ဖဲ 7 ဒူၣ် 12 ဒူၣ်ယဲန့ၣ်မး, လၢဟဲထီၣ်အါထီၣ်ဒီး 4 ဒူၣ် 5 ဒူၣ် ပပာ်လီၤဖဲ 16 ဒူၣ်ယဲန့ၣ်, ပှၤဟဲထီၣ်လၢယိၤကီၢ် ယိၤဒုး ဟဲအၢၣ်လီၤပှၤညီလံ ယိၤဒုးတဲ, okay, အိၣ်ဖဲအံၤ ဘၣ်ဆၣ်သနာ်က့ ပမၤစၢၤသုလၢတၢ်ဂၢၢ်ကျၢၤမ့ၢ်တသဲနာ်က့န့ၣ် ပကဟ့ၣ်သုတၢ်လီၢ်တၢ်ကျဲလၢကတ့ထီၣ်ဆိဟံၣ်ဃီ အိၣ်ကစီၤဆိ, ယိၤမၤစၢၤတထဲန့ၣ်လံ, ပှၤသုးရ့ၣ် 10 ဟဲထီၣ်သၢဂၤ, သုးခိၣ်တဂၤအဖိခံဂၤ, ဟဲဒိးန့ၢ်ဝဲဒၣ် ပှၤဘၣ်ကီဘၣ်ခဲဒုးန့ၣ်အတၢ်ဂီၤတၢ်ဖှီၣ်, ပှၤဘၣ်ကီဘၣ်ခဲဒုးန့ၣ် ဟဲနုာ်လီၤလၢယိၤကီၢ်ပူၤခီဒုးန့ၣ် တဲယိၤလၢ တၢ်ဒုးတၢ်ယၤအိၣ်လၢယကီၢ်ပူၤအဃိန့ၣ် ယဟဲလၢအံၤ, ခီဖျိလၢစံၣ်ဘၣ်ကီဘၣ်ခဲ စံၣ်ကျိချံစံၣ်ဝါမ့ၢ်နီၤ, ဘၣ်ဆၣ်သနာ်က့န့ၣ် တုၤလၢတၢ်သၢဒု တရံးဆၣ်သၢဒုန့ၣ် ဟဲဒိးန့ၢ်ဝဲတၢ်ဂီၤဝံၤလီၤဒုးန့ၣ် က့ၤလီၤလၢကီၢ်ပယီၤတကပၤ, ဝံၤန့ၣ် အမၢအခိၣ်အနၢ်ဖဲန့ၣ်သ့ၣ်မး အကိးထီၣ်ဖိလၢယိၤခိၣ်န့ၣ် တဲဒၣ်ပှၤသ့ၣ်တဖၣ်န့ၣ် တမ့ၢ်အစံၣ်ဘၣ်ကီဘၣ်ခဲဘၣ် တဲဒၣ်, တမ့ၢ်အဝဲဒၣ်တၢ်ဒုးတၢ်ယၤအိၣ်ထီၣ်ဘၣ်လၢသုးက့လွံၢ်အပူၤန့ၣ် ဒီးအဝဲခါက့ၤအိၣ်ကဒါလၢအထံလီၢ်ကီၢ်ပူၤန့ၣ်လီၤ. ဝဲလဲၤတဲတိယိၤယဲန့ၣ်, ယိၤအီၤဒုးဒီးသးကိၢ်ဒၣ်လၢ အမ့ၢ်စဲးမၤစၢၤဒံးဝဲဒၣ်ပှၤဘၣ်ကီဘၣ်ခဲတဒူၣ်န့ၣ်ခီဒုးန့ၣ်, KNU ခိၣ်နၢ်မ့ၢ်ဟဲတဲအီၤလၢ ပှၤတဒူၣ်အံၤန့ၣ် တမ့ၢ်အဘၣ်ကီဘၣ်ခဲဘၣ်, နသုဟံးဆူၣ်ဟံးကၠီယပှၤ မနုၤဒ်ကဲဟီဒုးန့ၣ် အတၢ်ကမၣ်ကထီၣ် ဝံၤန့ၣ်တဲပၠးဒၣ်ယိၤယဲအံၤ တဲဒၣ်ပှၤတဒူၣ်န့ၣ် အတဘၣ်သးဖံးအီၣ်မၤအီၣ်လၢထံလီၢ်ကီၢ်ပူၤအဃိန့ၣ် ဘၣ်သးလဲၤဆဲးကဲသးလၢဒုက္ခသည်, မတၤတဂၤဘၣ်သးလဲၤကဲဒုက္ခသည်တဂၤလဲၣ် ကတဲသု, မတၤတဂၤဘၣ်သးဟးမံလၢဟုကလၤကၢ်ဖီလာ်တဂၤလဲၣ်, မတၤတဂၤဘၣ်သးဟးမံလၢနီၢ်ခိၣ်တဂၤလဲၣ်, နကွၢ်စးလၢအဝဲသ့ၣ်တဲကျၢၤယိၤန့ၣ်, ဘျီန့ၣ်ဟံၣ်ဖိဃီဖိတဒူၣ်န့ၣ် ခဲကဲအံၤန့ၣ် က့ၤလီၤလၢတၢ်ပူၤနာ်က့ က့ၤလီၤဝဲတဘူးယဘၣ်. တၢ်ဒုးတဝံၤဒီးသုးက့လွံၢ်, ယိၤနာ်က့ပာ်အီၤတၢ်လီၢ်ဖဲလၢယိၤပာ်အီၤတဘူးလၢၤယဘၣ်. ယိၤကဘၣ်ဟးဃုန့ၢ်အတၢ်လီၢ်လၢဃၣ်ဃၢၤတဆီဒီးအံၤ, နသုစံးန့ၣ်, ဒုက္ခအမျိုးမျိုးပေးတယ်, နန့ၣ်သုးရ့ၣ် 10 န့ၣ်, ဟ့ၣ်ထံဖိကီၢ်ဖိကမျၢၢ်တၢ်ကီတၢ်ခဲဝးဝး, ဝံၤန့ၣ်ထံဖိကီၢ်ဖိစံၣ်အီၤဘၣ်စၢၤန့ၣ်, အိၣ်ခိးဆီလီၤလၢအဂ့ၤတဂ့ၤတဂ့ၤတဂ့ၤ အိၣ်ခိးထၢဝဲဒၣ်တဂၤ 5000. ပှၤစံၣ်ပယီၤန့ၣ် နကဘၣ်စၢပၠးတမ့ၢ်ယၤ, နဖီၣ်စုကဝဲၤ, ဝဲအံၤတမ့ၢ်ဘၣ်. အိၣ်ခိးထၢဒၣ်တဂၤ 5000 5000 5000, မ့ၢ်တအိၣ်ဘၣ်န့ၣ် မၤဒၢၣ်မၤလီၤပၠးဝဲ, ဝဲန့ၣ်, တၢ်တဲဝဲအံၤန့ၣ်, တၢ်ကစီၣ်လၢလီၤတံၢ်လီၤနီၤ, ပှၤမဲာ်ညိးနါညိးန့ၣ်လီၤပျံၤညါ, အဝဲသ့ၣ်အိၣ်လၢကျိအဃိသတးန့ၣ် အအိၣ်လၢအကျိဘျီဒ်န့ၣ်, ဆ့ဆီၣ်ညီလၢအကျိန့ၣ်, ပှၤညီလၢဟ့ၣ်န့ၢ်ဒူၣ်န့ၣ်ဟ့ၣ်ဝဲ ဟ့ၣ်ဝဲတန့ၢ်ဒူၣ်န့ၣ်မၤဒၢၣ်ဝဲ, ဝံၤန့ၣ်တပျဲဟဲထီၣ်ဝဲဘၣ်. န့ၣ်သုးရ့ၣ် 10 အတၢ်အိၣ်မူ, အန့ၣ်ပှၤလဲၤဒိးအိးထီၣ်တၢ်ဒုးန့ၣ် ပှၤ KNU ဒိးအိးထီၣ်တၢ်ဒုးလီၤ. အဝဲသ့ၣ်ကဘၣ်ခုကယာ်ထံဖိကီၢ်ဖိ ကၠီၤအဲၣ်နၤန့ၣ် အိၣ်ဖဲလဲၣ်သ့ဘၣ်, ကၠီၤအဲၣ်နၤန့ၣ် အမဲာ်ဘျီၣ်လံခဲခဲန့ၣ်, ကၠီၤအဲၣ်နၤအမဲာ်ဘျီၣ်လံ, ခဲခဲန့ၣ် ပဒိၣ်တၢ်မၤန့ၣ်လၢဘၣ်ကွၢ်ထွဲထံဖိကီၢ်ဖိမ့ၢ်ယၤ, ကၠီၤအဲၣ်နၤလီၤမၢ်လံ. လၢအိၣ်တနံၤကၠီၤရၣ် ပလဲၤလီၤဒၣ် ပဒိၣ်အဲၣ်နၤဟဲမၤစၢၤ ပဒိၣ်အဲၣ်နၤမးတမ့ၢ်ဘၣ် ဟးလဲၣ်လီၤကြီရၣ်လီၤ. မတၤတဂၤလဲၣ်ကလဲၣ်, ကၠီၤအဲၣ်နၤဟးဝ့လ့လ့လူၢ်ဝဲဒၣ်န့ၣ်, ပဒိၣ်ပျုၢ်, ပဒိၣ်လၢအဝဲ အဝဲလဲၤအိးထီၣ်တၢ်ဒုး ဝဲထံၣ်လၢကမျၢၢ်ထံဖိကီၢ်ဖိစံၣ် ဝဲကမျၢၢ်တၢ်ဒုးအိးထီၣ်သး ကျိသီၣ်ချုၣ်ချုၣ်ချါကဘီယူၤကွံာ်လီၤတၢ်လီၢ် ကၠီၤအဲၣ်နၤန့ၢ်ဒၣ်ကွဲးကွဲးလၢလၢ ဟးထၢအါထီၣ်ဝဲဒၣ်တၢ်ခိတၢ်သွဲလၢသဝီလၢတၢ်ဒုးတၢ်ယၤတအိၣ်ဘၣ်န့ၣ် လၢကပှ့ၤအါထီၣ်ကျိချံကျိဝါ ကၠီၤအဲၣ်နၤ ကၠီၤအဲၣ်နၤ ဟးသူအီၣ်ကမျၢၢ်နကွၢ်န့ၣ် သုက့ၤဆိကမိၣ်ကဒါဝဲနီၤ ကၠီၤအဲၣ်နၤတၢ်အိၣ်မူ အအံၤဘၣ်ကီဘၣ်ခဲတဖုန့ၣ် ယဆှၢလီၤဘၣ်န့ၣ်အစ့တဘျီလံ. တဝီနာ်က့တယၢဘၣ် ပှၤကညီဒူၣ်အါ, ပှၤကညီအဂၤအါ, အိၣ်ဒီးတၢ်အိၣ်ဆူၣ်အိၣ်ချ့တအိၣ်ဘၣ်ဂ့ၤဘၣ်အိၣ်, ကက့ၤလီၤလၢကီၢ်ပယီၤနာ်က့, က့ၤလီၤသ့ကက့ၤလီၤယဲလီၤ. အဝဲသ့ၣ်ကီၢ်ခိးအီၣ်ဒီးတၢ်လၢတၢ်ဘၢၣ်စၢၤန့ၣ် တဂၤယဲၢ်ကလး ယဲၢ်ကလး ယဲၢ်ကလး, ဟံၣ်ဖိဃီဖိတဖျၢၣ်တဖျၢၣ်န့ၣ် ကိးလၢ 700 800 ဂၤအိၣ်. ယိၤဟ့ၣ်လီၤတၢ်လီၢ်တၢ်ကျဲလံန့ၣ် အဝဲသ့ၣ်တသူၣ်ခုသးခုဘၣ်, ခဲကဲယိၤဘၣ်ဟးဃုလၢသီတခါ. နသုကွၢ်လဲၤစၢ် မ့တမ့ၢ်လၢယိၤလၢအသးဂ့ၤဘၣ်, ယိၤလၢဖီၣ်ကဒါပှၤကညီတဒူၣ်န့ၣ် နကမသုကမၤကလဲၣ်န့ၣ်. နသုက့ၤကွၢ်လီၤန့ၣ် KNU နီၤ, ကိးလီၤသးလၢယကဲ KNU အတၢ် အသုးမုၢ်ဒိၣ်လၢကတြီဆၢဒၣ်ပပှၤကညီဒီကလုာ် အဝဲဒၣ် ပပှၤကညီဒီကလုာ်, အဝဲ ပပှၤကညီဖိလၢဆံမုၢ်ဟးဖျိးမ့ၢ်ဂ့ၤ ပပှၤကညီဒီတကလုာ်န့ၣ် မၤဝဲယဲလီၤ. မၤနၢၤမၤဃၣ်ဝဲဒၣ် နသုထံၣ်ဧါန့ၣ်. ခဲခဲအံၤတၢ်ဖံးတၢ်မၤလၢထံလီၢ်ကီၢ်ပူၤန့ၣ် သုကထံၣ်လၢ ဝ့ၢ်ဖၣ်ပူၣ်နာ်က့ပှၤသ့ကန့ၢ်, သုကထံၣ်ဘၣ်လၢ မၠၣ်ဝတံၤနာ်က့ပှၤသ့ကန့ၢ်, သုကထံၣ်ဘၣ်လၢ သုးခိၣ်အဲၣ်စ့ဝါနာ်က့ လဲၤသ့ဝဲဒၣ်ပှၤပလ့ၤရူဖဲလဲၣ်ဖဲလဲၣ်သ့ကန့ၢ်, ယကတဲသု သုမ့ၢ်အိၣ်န့ၣ်လၢ KNU တၢ်ပၢတၢ်ပြးအဖီလာ်လၢသၢပျၢၤန့ၣ်, သုဒုးဒၣ်သုလဲၤန့ၢ်ကွဲဒၣ်ဖဲဝဲဒၣ်အံၤတဲသု, သုမ့ၢ်တကဲထီၣ်ဘၣ်ဝဲဒၣ် ပှၤကညီလၢကီၢ်သူလ့ၤ သုကသူၣ်လီၤကီၢ်သူလ့ၤတန့ၢ်ဘၣ်. ဘၣ်မနုၤအဃိသတးလဲၣ်, ပှၤသ့ၣ်တဖၣ်န့ၣ် ဆှၢပယီၤ 24 နၣ်ရံၣ်လီၤ. ကၠီၤဖိလ့လၢကၠီၤအဲၣ်နၤ ကၠီၤပှၤမၤယဲလဲၣ်, ပယီၤဟဲထီၣ်ဝ့ၢ်မတၤပှဲၤပှဲၤခဲကဲအံၤ လၢတၢ်ဂ့ၢ်မနုၤလဲၣ်. ဆှၢလၢထံလီၢ်ကီၢ်ပူၤတန့ၢ်ဘၣ်, ဆှၢလၢယိၤကီၢ်တကပၤ. ဖိလ့န့ၣ် ခဲခဲအံၤန့ၣ် အလီၢ်လၤတအိၣ်လၢၤဘၣ်. ဘၣ်ဆၣ်သနာ်က့န့ၣ် ခီဖျိလၢအစံးဘှါယ့အိၣ်ဒံးအဃိန့ၣ် အဘၣ်ဆှၢပယီၤဒံးလီၤ. ပှၤတထုးအီၤလံာ် statement ဒံးဘၣ်. အဃိန့ၣ် တနံၤညါအံၤထံၣ်ဘၣ်ပှၤဟဲဆၢန့ၣ် အနီၢ်ဆၢၣ်တိၢ်အတၢ်ကစီၣ်တခါလၢတဲဒၣ်ယလဲၣ်, ပှၤမၤဟၢသုးခိၣ်အဲၣ်ခွံလၢသုးခိၣ်ကျၢၢ်နဒါန့ၣ် မၤသကိးလၢပယီၤ, ခီဖျိလၢယတဲလၢသုးခိၣ်ဖိလ့န့ၣ်ဆှၢပယီၤ, ပှၤသ့ၣ်ညါဝဲဒၣ်လီၤတံၢ်လီၤဆဲးအဃိန့ၣ် အယၤဒူပျိာ် အဃိန့ၣ် အဝဲလဲၤက့ၤတဲကျၢၢ်တံၢ်ကဒါလၢသုးခိၣ်ကျၢၢ်နဒါလၢသုးခိၣ်အဲၣ်ခွံ တဲဖဲကတဲပှၤတနာ်ဘၣ်. ဘၣ်မနုၤလၢပှၤတနာ်ဘၣ်လဲၣ်, ပှၤသ့ၣ်ညါတၢ်မ့ၢ်တၢ်တီခဲလၢာ်လီၤလၢထံလီၢ်ကီၢ်ပူၤန့ၣ်. သုးခိၣ်ကျၢၢ်နဒါန့ၣ် အိၣ်ဖဲလဲၣ်မးနတသ့ၣ်ညါဘၣ်, သုးခိၣ်အဲၣ်ခွံအိၣ်ဖဲလဲၣ်မးနတသ့ၣ်ညါဘၣ် လၢကဘၣ်ဆှၢပယီၤန့ၣ်. ကဲသိးနတဲလီၤတၢ်ကစီၣ်လၢသုးခိၣ်အဲၣ်ခွံလၢသုးခိၣ်ကျၢၢ်နဒါမၤသကိးလၢပယီၤန့ၣ် ပှၤကညီလၢထံလီၢ်ကီၢ်ပူၤ တတူၢ်လိာ်နီတဂၤဘၣ်. ဘၣ်မနုၤအဃိသတးလဲၣ် တမ့ၢ်ဘၣ်. ပှၤ KNLA လၢသုးရ့ၣ် 10 အပူၤမးတဲဝဲဒၣ် ဖုသဲးထီးဒုး လၢကဆှၢပယီၤဒုးတအိၣ်ဘၣ်, ဖုသဲးထီးဒုး မ့ၢ်ထံၣ်ပယီၤဒုးသဲးပယီၤန့ၣ်မးန့ၣ် ပှၤကညီလၢ KNLA အကျါနီၤန့ၣ် ဖုသဲးထီးအသးန့ၣ် ပှၤသ့ၣ်ညါဝဲရှဲရှဲလီၤ. နတဲဖဲန့ၣ်ကတဲ နကၠီၤလါထီၣ်န့ၣ် အတဘၢဘၣ်. နတဲဖဲန့ၣ်ကတဲ နကၠီၤဖိလ့မၤတၢ်မနုၤလဲၣ်အတဘၢဘၣ်. လၢနၤန့ၣ် သုးခိၣ်မူဂ့ၤမ့ၢ်ဂ့ၤ, ကၠီၤရါရါမ့ၢ်ဂ့ၤ, ပှၤကညီလၢအိၣ်လၢတၢ်မဲာ်ညါန့ၣ် အဝဲဆှၢန့ၢ်ဘၣ်နၤတၢ်ကစီၣ်တဘျီဘျီက့ၤဧါလၢနအိၣ်န့ၣ်. ဝံၤန့ၣ်ဒုးယၤခိၣ် သုးခိၣ်လ့သ့မ့ၢ်ဂ့ၤ တဲဘၣ်တၢ်လၢနၤတဘျီဘျီက့ၤဧါ. ဘၣ်ဆိကမိၣ်လီၤနသး. ပှၤကညီလၢကဆှၢန့ၢ်နတၢ်ကစီၣ်န့ၣ် အိၣ်ဝဲဒၣ်မတဂၤလဲၣ်. အိၣ်ဝဲဒၣ် အဝဲ ကၠီၤဖိလ့ ကၠီၤလါထီၣ်ဘၣ်ဒီး အ Facebook မံၤလၢ အဝဲ Delta ဘျၢၣ်တဂၤန့ၣ်လီၤ. ပှၤဟးဃၢၤတအိၣ်ဘၣ်. ပှၤသ့ၣ်ညါခဲလၢာ်လီၤ. အဃိန့ၣ် ဝဲဒၣ်ပှၤပတဲတၢ်ကစီၣ်ဘၣ်ဃးဒီးသုးက့လွံၢ်န့ၣ် ပတဟံးန့ၢ်တၢ်ကစီၣ်လၢ အဝဲဒၣ် KTLA အိၣ်ဘၣ်, KTLA နဃုစဲးအီၤတဘၣ်ဘၣ်. KTLA န့ၣ် အိၣ်လၢကစၢ်လီၢ်လၢတအိၣ်မတၤဒုတအိၣ်ဘၣ်. ပန့ၢ်တၢ်ကစီၣ်လၢကမျၢၢ်အိၣ်လၢ ပန့ၢ်တၢ်ကစီၣ်လၢနသု KNLA အိၣ်လီၤ. အဃိန့ၣ် သုးက့လွံၢ်မုၢ်မဆါတနံၤညါအတၢ်ဖံးတၢ်မၤန့ၣ် တုၤလၢမ့ၢ်ဝ့ၢ်မတၤဖီၣ်န့ၣ် ပှၤလဲၤတုၤလၢခီၣ်ထံး ဝ့ၢ်မတၤဖီၣ်န့ၣ် အတလီၤဘၣ်န့ၣ် သုဘၣ်သ့ၣ်ညါ. ဝံၤန့ၣ် ပှၤကထီၣ်ဝ့ၢ်မတၤဖီၣ်န့ၣ် ပှၤသုးမုၢ်သံၣ်ဘိသ့ၣ်တဖၣ်ဟ့ၣ်လီၤအသးထဲလဲၣ်. ပှဲၤဂၤလဲၣ်နသ့ၣ်ညါ. နီၢ်ဆၢၣ်တိၢ်နသ့ၣ်ညါဘၣ်. ဘၣ်ဒိပှဲၤဂၤလဲၣ်နသ့ၣ်ညါလီၤတံၢ်လီၤဆဲးဧါ. နတသ့ၣ်ညါဘၣ်. နစရီမးတအိၣ်ဝဲ. နခဲတဲတၢ်ဒူၣ်ဒူၣ်ဃိးဃိးလၢနစုနၢတဘိ ထောက်ထားတအိၣ်ဘၣ်. Sorry sister ယသးတမုာ်လၢနဂီၢ်ဘၣ်. ခီဖျိလၢနဘၣ်တဲန့ၢ်ဝဲဒၣ်တၢ်လၢတၢ်တမ့ၢ်တတီဘၣ် လၢနဘၣ်ပျးလီၤနမဲာ်လၢ social media အပူၤ လၢတမ့ၢ်တၢ်မ့ၢ်တၢ်တီအဖီခိၣ် နီတခါခါဘၣ် လၢနဘၣ်မဲာ်မၤမဲာ်ဆှးလီၤနသးန့ၣ် ဘၣ်မနုၤအဃိလၢမုၢ်မဆါတနံၤညါအံၤလၢသုးက့လွံၢ်န့ၣ် KTLA သုးရ့ၣ်သ့ၣ်တဖၣ်ကဘၣ်အါထီၣ်ဝဲဒၣ်လဲၣ်. ခီဖျိလၢသုးက့လွံၢ်ခိၣ်နၢ်မၤတၢ်တဘၣ်ဘၣ်အဃိန့ၣ် ပ KTLA သ့ၣ်တဖၣ်န့ၣ် အသုးရ့ၣ်အါထီၣ်, ကအါထီၣ်ပှဲၤရ့ၣ်လဲၣ်, ခံရ့ၣ်သၢရ့ၣ်ဒံး. ပတဲသုပပှၤအိၣ်တၢ်လီၢ်ဖဲလဲၣ် ပတဲသုတသ့ဘၣ်. အဃိန့ၣ် ကမျၢၢ်ထံဖိကီၢ်ဖိ, သုထံၣ်ဘၣ်လၢ KTLA ကညီအဝဲဒၣ် ကီၢ်သူလ့ၤအသုးမုၢ်ဒိၣ်န့ၣ် ဆၢထၢၣ်လၢတၢ်မ့ၢ်တၢ်တီ တမ့ၢ်မၤနၢၤအီၣ်ကမျၢၢ်ဘၣ်, တမ့ၢ်ဆီၣ်တံၢ်မၤနၢၤကမျၢၢ်ဘၣ်, ကဒီသဒၢကမျၢၢ်အဃိသတးန့ၣ် ခဲခဲအံၤကမျၢၢ်နာ်က့စ့ၢ်ကီး ဟဲဃ့ထီၣ်ဝဲဒၣ်တၢ်ဆီၣ်ထွဲမၤစၢၤလၢ ကအိးထီၣ်ဒၣ်သုးရ့ၣ် သုးဒ့ မိၢ်မိၢ်နီၢ်နီၢ်, တၢ်စုကဝဲၤမ့ၢ်အိၣ်န့ၣ် အဝဲသ့ၣ်ကအိၣ်ဒီးသုးရ့ၣ်တရ့ၣ်တရ့ၣ်. ဘၣ်မနုၤအဃိသတးလၢ KNU မုၢ်မဆါတနံၤညါအံၤ အဘၣ် KNU မုၢ်မဆါတနံၤညါအံၤ အဘၣ်ဟးခွဲဆူၣ်ခွဲကၠီၤသုးလဲၣ်. ဘၣ်မနုၤအဃိသတးလၢ ပဝဲ KTLA န့ၣ် ပတခွဲဆူၣ်ခွဲန့ၢ်ဘၣ်, ဘၣ်မနုၤအဃိသတးလၢပဘၣ်ဟဲလၢပအိၣ်လဲၣ်. ဝဲန့ၣ်န့ၣ် အဝဲကဲဒၣ် တၢ်အစၢတခါ, အဝဲကဲဒၣ်တၢ်လၢ ပကတဲလဲၣ် တၢ်စံးဆၢလၢကမျၢၢ်သ့ၣ်တဖၣ်န့ၣ် ကထံၣ်ဝဲပျီပျီရှဲရှဲ, လၢပဝဲပခဲ ပ KTLA ဘၣ်မနုၤလၢအဒိၣ်ထီၣ်လဲၢ်ထီၣ်လဲၣ်. ဟါ ယတဲဒၣ်အံၤန့ၣ် ယတဲသုးက့လွံၢ်တဘ့ၣ်လီၤနီၤ. အဃိန့ၣ် ယဘၣ်သးတီၣ်ဖျါဘၣ်သးကမျၢၢ်ယလီၤ. သုးရ့ၣ်ဒီတဘ့ၣ်, သုးရ့ၣ်ဒီတရ့ၣ်ယကမၤတဂၤန့ၣ် ဘၣ်သ့ၣ်ယမၤယဂံၢ်ဘါတအိၣ်ဘၣ်. ယမၤစၢၤဒၣ်အဝဲဒၣ် အခါအါအဃိန့ၣ်, ပှၤကညီလၢ အဲၣ်ဒိးလၢအ KTLA ကညီအဝဲဒၣ်ကီၢ်သူလ့ၤအသုးမုၢ်ဒိၣ်လၢကအါထီၣ်ဂီၢ်ထီၣ်လၢကပၢက့ၤကီၢ်သူလ့ၤဒီတဘ့ၣ်န့ၣ် ပလိၣ်ဘၣ်ပှၤကညီနီၣ်ဂံၢ်, ပလိၣ်ဘၣ်စ့ၢ်ကီးကမျၢၢ်တၢ်ဆီၣ်ထွဲမၤစၢၤ. တရ့ၣ်တရ့ၣ်န့ၣ် စါလဲၣ်န့ၣ် ယမ့ၢ်တဲသုန့ၣ် သုကဖုး. အဃိသတးန့ၣ် သုးက့လွံၢ်ဟီၣ်ကဝီၤအပူၤန့ၣ် ပကတဲလၢ KNU မၤတၢ်ဘၣ်လီၤန့ၣ် ဆိကမိၣ်သု, KNU မၤတၢ်မ့ၢ်ဘၣ် ပှၤကလဲၤကဲ KNU သုးသု, ပှၤခဲနုာ်လီၤလၢ ပှၤဖှီၣ်သံယာ်သံ, လၢမုၢ်ဆ့ၣ်ထီၣ်တၢ်အီၣ်တအိၣ် မုၢ်ဟါလီၤတၢ်အီၣ်တအိၣ်ဘၣ်, အကျါဝဲလဲၣ်မ့ၢ်ယၤ. ပှၤသ့ၣ်ညါဒီး KTLA န့ၣ် ဆၢထၢၣ်လၢကမျၢၢ်ဒီး ကမျၢၢ်မ့ၢ်တအီၣ်ဒိးအီၣ်ဘၣ်န့ၣ် တအီၣ်ဘၣ်ဘၣ်ဒီး မ့ၢ်ဧါ. ဘၣ်လီၤမ့ၢ်ကဲ ပှၤဘၣ်သးဟဲတူၢ်သံတူၢ်ဖှီၣ်ပှၤသးလၢ KTLA ကျါန့ၣ် လၢတၢ်ဂ့ၢ်မနုၤလဲၣ်. ခီဖျိလၢဖုသဲးထီတဂၤဝဲန့ၣ် မၤတၢ်တဲာ်တဲာ်ဖျုးဖျုး မၤတၢ်မ့ၢ်တၢ်တီ မၤတၢ်လၢကမျၢၢ်တၢ်ဘၣ်သးအဃိန့ၣ်လီၤ. ခဲခဲအံၤန့ၣ် လၢကမူၤသံပီကျိဟီၣ်ကဝီၤနာ်က့န့ၣ် ဖုအဝဲဒၣ်ခိၣ်ရၢၣ်တဲဝဲဒၣ်လၢ သုးခိၣ်အဲၣ်ခွံနဟးက့ၤလီၤဖဲတဘူၣ်လၢၤဘၣ်ဒ်အံၤဒ်နုၤ, ကိးတဂ့ၤဖု, နကထံၣ်ဘၣ်အါထီၣ်သုးဖဲန့ၣ်ဒံး, နဝါ ခိးကွၢ်ပၠး, လိၣ်ဒၣ်တၢ်ပတၢ်စုကဝဲၤ, လိၣ်ဝဲဒၣ်ပတၢ်ဆီၣ်ထွဲမၤစၢၤ, လိၣ်ဝဲဒၣ်ပဝဲပှၤကညီကိးဂၤဒဲးလၢမ့ၢ်လိၣ်ဘၣ်ထံကီၢ်တၢ်သဘျ့န့ၣ် ကဘၣ်ဆီၣ်ထွဲဒၣ် KTLA လၢတၢ်တုၤလီၤတီၤလီၤ လၢကိးဂၤဒဲးတၢ်ဆၢထၢၣ်န့ၣ် နီၢ်ဆၢတိတဲဒၣ်ယတဲလၢကွဲးထူဝ့မၤသံပှၤညီလၢသုးက့လွံၢ်န့ၣ်တမ့ၢ် တမ့ၢ်ယဲလီၤ. နကွဲးထူဝ့မၤသံတၢ် ယိၤသုးမုၢ်ဒိၣ် 55 ဂၤန့ၣ် ပာ်မူဝဲပှဲၤဂၤလဲၣ် ပၣ်ဃုာ်လၢဖိလ့ဒံး. ကွဲးထူဝ့န့ၣ် လၢအဝဲကဲန့ၣ် သုးရ့ၣ်ခိၣ်အဆၢကတီၢ်န့ၣ် တနံၤမ့ၢ်တမၤသံဘၣ်ညီတဂၤဘၣ်န့ၣ် ကွဲးထူဝ့ဆိကမိၣ်န့ၣ်အီၣ်မ့ၤကဝံၣ်ဧါ. ပှၤဖီန့ၢ်အကသူဝံၣ်သ့ၣ် ကွဲးထူဝ့အီၣ်မ့ၤတဝံၣ်ဘၣ်. အီၤန့ၣ်ကဘၣ်အီၣ်မ့ၤလၢပှၤသွံၣ်အဖီခိၣ်လီၤ. နလဲၤစၢ်သုးက့လွံၢ်ဟီၣ်ကဝီၤလၢညါခါ ကွဲးထူဝ့ကဲ ကီၢ်ရ့ၣ်ခိၣ်ဧါ သုးရ့ၣ်ခိၣ်ဧါန့ၣ်, ပှၤလဲၤသုးက့လွံၢ်န့ၣ် ယတဲနၤ, ပှၤဟးမးတသ့, ပှၤဘၣ်ဟးယီၢ်ဘၣ်ကနဲၣ်ပှၤကညီအဃံလဲလဲလီၤ. န့ၣ်ပှၤကညီအဃံမးန့ၣ် နခူၣ်လီၤတဘၢဘၣ်န့ၣ်, မၤသံပှၤကညီန့ၣ် ကဲကၠီၣ်တီၤလၢပာ်ကဲဆၣ်ဖိကီၢ်ဖိန့ၣ် အဃိသတးန့ၣ် တမံၤဂ့ၤတမံၤဂ့ၤ ဘၣ်ဃးဒီးသုးက့လွံၢ်ဟီၣ်ကဝီၤအပူၤ နတဲတုၤလၢနထးခိၣ်ညၣ်, နတဲတုၤလၢနတခါနံၤဖျိး, နတဲတုၤလၢအဝဲဒၣ်ဟၢ, နဒိးန့ၢ်လၢနစုနၢသဘိနစုနၢတိာ် ယတဲနၤ, နဝၤ, သုးက့လွံၢ် တတူၢ်လိာ်နၤနီတဂၤဘၣ်. ယဲယတအိၣ်သုးက့လွံၢ်, ဘၣ်မနုၤအဃိသးလၢအဘၣ်တူၢ်လိာ်ယၤကိးဂၤဒဲးလဲၣ်. ဟါ, ယတဲတၢ်မ့ၢ်တၢ်တီ, ယတဲတၢ်ဘၣ်, ယတဲတၢ်လၢကမျၢၢ်ခီဖျိဘၣ်ဝဲဒၣ်အဃိသတးန့ၣ်, ခိၣ်နၢ်လၢတဂ့ၤဘၣ်န့ၣ် ယကဘၣ်အိၣ်ဃူအလီၢ်တအိၣ်ဘၣ်. ယဆၢထၢၣ်တဲဒၣ် ယတတဲဆၢထၢၣ်တဲလၢပသထ့အဂီၢ်ဘၣ်. ယဆၢထၢၣ်တဲဒၣ် တမ့ၢ်လၢဆၢထၢၣ်လၢယကကဲထီၣ်သထ့အဂီၢ်က့ဘၣ်. တမ့ၢ်လၢယကမၤတၢ်ဘျီ ယအိၣ်ခိးအီၣ်ဝဲဒၣ် ပှၤယိၤကီၢ်ဆၢန့ၣ်အကျိၣ်စ့တမ့ၢ်ဘၣ်. ယတဲပၠးန့ၣ် ယဟ့ၣ်လီၤပၠးဒံး. ကမျၢၢ်အိၣ်ခိးကံၣ်, အိၣ်ခိးလဲၤမၤဟးဂီၤကမျၢၢ်ဟံၣ်, တဲကလဲၤဒုးတၢ် ကမျၢၢ်ဟံၣ်ဟးဂီၤလၢဘျီ. က့ၤဆိကမိၣ်ကဒါဝဲဒံး. သုးက့လွံၢ်မ့ၢ်လၢနကတဲယၤကနၢၤအဂီၢ်န့ၣ်မး, နမ့ၢ်အမဲာ်ညါအဝဲပီၤတဘ့ၣ်န့ၣ် ကဘၣ်ပှ့ၤထီၣ်ဒံးမးလီၤ. နပျးလီၤဒၣ်တၢ်ပိာ်ခွါတဂၤလၢ နတဲလၢအသံအမါအိၣ်တ့ၢ်ဧါ အဖိအိၣ်တ့ၢ်ဧါန့ၣ်, တၢ်ပိာ်ခွါတဂၤန့ၣ် တမ့ၢ်အသံခဲခဲဘၣ်. နသုးက့လွံၢ်န့ၣ် အလဲၤထီၣ်တၢ်ဒုးဝ့ၢ်မတၤန့ၣ် အသံပှဲၤဂၤဘၣ်, သုးက့ဃုသံပှဲၤဂၤ, သုးရ့ၣ် 10 သံပှဲၤဂၤလဲၣ်န့ၣ်, ယသ့ၣ်ညါကိးဂၤဒဲး ယအိၣ်လၢစရီဒံး, ယအိၣ်လၢအတၢ်ဂီၤတၢ်ဖီၣ်ဒံး. ပှၤသံအီၤဒုး ပှၤလဲၤထီၣ်န့ၣ်ခံနွံလၢအပူၤဝဲ ခံနွံဘျဲၣ် ဖဲပှၤထီၣ်ဝ့ၢ်မတၤအီၤဘၣ်ဒိထီၣ်ဒူၣ်န့ၣ်, ပှၤသံအီၤဒုးသုးက့ဃုပာ်, KTLA ပာ်, KTLA လၢသုတဲက့ၤမၤသကိးလၢသုတဒူၣ်န့ၣ်မး, သုးရ့ၣ် 10 ပာ်, နလဲၤပာ်လီၤသုးရ့ၣ် 10 တဂၤလီၤမး, နလဲၤတဲလီၤသးကညီၤလၢ အအံၤပှၤဟ့ၣ်လီၤပှၤသးသမူလၢထံကီၢ်ဒီးပှၤကလုာ်အဂီၢ်ဝဲ, တၢ်ဒုးတၢ်ယၤဒီးကဲထီၣ်လၢသုးက့လွံၢ်ဟီၣ်ကဝီၤအပူၤဒီတဘ့ၣ်ဒီး, သံအဂၤပှဲၤပှဲၤန့ၣ် ပာ်ဖျါထီၣ်တဂၤလီၤမ့ၢ်အိၣ်, နတၢ်န့ၣ်ဘၣ်ဘၣ်ဒံးဧါ. ပှၤသုးက့ဃုသံဒီဒူၣ်ဒီး, သုးက့ယဲၢ်ပာ်ယံၤဒီး, နလဲၤတီၣ်ဖျါထီၣ်မးသုးရ့ၣ် 10 တဂၤလီၤ. ဘၣ်မနုၤအဃိလၢသုးရ့ၣ် 10 န့ၣ် အသံလဲၣ်နသ့ၣ်ညါ, အသံဝဲ, ပှၤတဲထီၣ်တဂ့ၤထီၣ်အနၢ်က့ၣ်ဒီး, ဘျီခးကျိမးတသ့ဘၣ်အီၤ. နကၠီၤလါထီၣ်န့ၣ် အဝဲသိၣ်လိန့ၢ်ဝဲဒၣ်အသုးမုၢ်သံၣ်ဘိတဒူၣ်န့ၣ်လၢ ကဘၣ်မၤအီၣ်မူကျိၤဝဲၤကွာ်, နကၠီၤလါထီၣ်န့ၣ် တသိၣ်လိန့ၢ်ဝဲဒၣ်အသုးမုၢ်သံၣ်ဘိလၢကဘၣ်ခးပယီၤ, ပှၤလဲၤလီၤခးတၢ်လံဒီး ကဘၣ်ဟ့ၣ်လီၤပှၤတဂၤခံဂၤက့ၤဒီး ဟ့ၣ်လီၤဝဲဒၣ်လွံၢ်ဂၤ, ဒီးတၢ်သံဝဲတဂၤ, လီၤကၠီၤလါထီၣ်စံၣ်တထံၣ်န့ၣ် ခံတလဲခိၣ်တလဲမုာ်လၢယိၤကီၢ်န့ၣ် လၢနခဲလံအီၤနမဲာ်နကတဲယၤ, အဝဲဒၣ်ဟဖးနဒါဖးအဲၣ်ခွံ, နဖးနဒါဖးအဲၣ်ခွံနာ်က့ ဖးနဒါဖးအဲၣ်ခွံဘၣ်တဲတခဲနတၢ်ကတိၤဘၣ်, ဖဲနကကိး လၢယၤဂီၢ်, ကၠီၤအဲၣ်နၤကၠီဖိလၢကၠီၤလါထီၣ်, ကၠီၤအဲၣ်နၤကၠီဖိလၢကၠီၤလါထီၣ်န့ၣ် အဝဲသ့ၣ်ခဲယၤအဃိန့ၣ်, ဒ့မုၣ်စကဲမုၢ်သဲးလီၤပှၤဒီးလံ, ယၤလီၤဒံ, ယၤလီၤဒံ စကဲမုၢ်ယါလီၤတၢ်န့ၣ် အဘၣ်အဃိသတးန့ၣ် နဘၣ်ယါကဒါဝဲ, စကဲမုၢ်ယါလီၤတၢ်မ့ၢ်တဘၣ်န့ၣ် နဘၣ်ယါကဒါအလီၢ်တအိၣ်ဘၣ်, နသ့ၣ်ညါ, နကၠီၤဖိလ့ဒီး, ယီၤဖးမါမး ကဲစံးပှၤယါတမံၤလဲၤလဲၤလီၤ, ကဲစံးပှၤယါတမံၤဝဲ, စီၤစံးတဂ့ၤ, ခဲခဲအံၤန့ၣ် ကၠီၤလါထီၣ်န့ၣ် ပှၤမ့ၢ်နီၢ်ဟးထီၣ်ဖရုၣ်န့ၣ် ကၠီၤလါထီၣ်ဟီၣ်သံ, ဘၣ်လဲၣ်, အကၠီၤသ့ၣ်အဝၣ်အထူတဒူၣ်န့ၣ်တဝံၤဒံးဘၣ်မး, ခဲခဲအံၤန့ၣ် အမၢပှၤအိၣ်ဘှံးဆိတတးဖိ, သုးခိၣ်အဝဲဒၣ်ကၠီပှၢ်လၢကၠီၤလါထီၣ်န့ၣ် မၢအိၣ်ဘှံးဆိတတးဖိခဲခဲအံၤ, ပှၤကအိၣ်ဘှံးနီၢ်သၢနွံမး ဝံမးကက့ၤထီၣ်ကဒါ, တၢ်သၢနွံန့ၣ် ပှၤတဲအဝဲသ့ၣ်လၢ သၢနွံအတီၢ်ပူၤန့ၣ် သုသ့ၣ်သုဝၣ်သုဘၣ်သးမၤမနုၤလဲၣ် မၤဝံၤမ့ၢ်ရှဲမ့ၢ်လ့, မ့တမ့ၢ်ဘၣ်ခီန့ၣ် အဝဲသ့ၣ်မၤပ့ၤပိာ်တၢ်လၢတၢ်ဘၢၣ်စၢၤမး သးကွၢ်လၢ စံးပှၤယဲတကဲထီၣ်လၢၤဘၣ်, တၢ်ဒုးတဂ့ၤ အဝဲဒၣ်ဟၢတၢ်ခဲလၢာ်ကဝဲဒၣ်, အဃိသတးန့ၣ် ပှၤတဲအီၤ okay, ဖိသၣ်နာ်က့လီၤဘှံးလီၤတီၤယံၤအဃိန့ၣ် အဝဲသ့ၣ်ကအိၣ်ဒုးအိၣ်ဘှံးဆိဖိသၣ်လီၤဒ်ဖဲန့ၣ် ကၠီၤလါထီၣ်လၢကၠီၤပှၢ်န့ၣ် အကစီၤဝံၤအသ့ၣ်အထူအကွဲလဲၤဝဲဒ်န့ၣ် က့ၤဆိကမိၣ်စးသုးက့လွံၢ်ဟီၣ်ကဝီၤတၢ်ဒုး, သုးက့ဃုအီၤဒီးဘၣ်ဟဲလီၤအီၣ်န့ၣ် ပၢတၢ်တသ့ ပြးတၢ်သ့, သုးက့နွံအီၤဒီးဘၣ်ဟဲလီၤကဲန့ၣ် သုးက့ခိၣ်လၢညါခါ နဆိကမိၣ်ဝဲဒ် သုးက့တဘ့ၣ်ဒီး ခိၣ်နၢ်ပၢတၢ် တုၤလၢပၢတသ့ဘၣ် ဘၣ်ဟဲပၢန့ၣ် မဲာ်တဆှးယၤ, ယတဲထီဘိလီၤ, မ့မ့ၢ်ယၤန့ၣ်ဧါ, ယမ့ၢ်ကဲသုးက့လွံၢ်သုးဖိဝဲန့ၣ် ယမဲာ်ဆှး ယသံ ယဟီၣ်စး ယပျုၢ်ထီၣ် ယအီသံလီၤသးလါထုး, ကကဲထီၣ်ခိၣ်နၢ်တဂၤဒီး ပှၤသုးက့ဃၣ်ဃၢၤဘၣ်ဟဲလီၤ, ကမၤတၢ်တမံၤမံၤ ပှၤသုးက့ဘၣ်ဃၣ်ဃၢၤဘၣ်ဟဲ, အဝဲဒၣ်ဟ ပကတဲလဲၣ် ဘၣ်ဟဲလီၤဖျဲး, ကမၤတၢ်တမံၤမံၤ ပှၤသုးက့ဃၣ်ဃၢၤဘၣ်ဟးထီၣ်, မဲာ်ဆှးမ့ၢ်သ့န့ၣ်ယၤ, ပှၤကိးဝဲလၢသုးခိၣ်မးန့ၣ် ပကနၣ်တဘူၣ်လၢၤဘၣ် ယတဲနၤ နမၤလၢကၠီၤလါထီၣ်တဂၤန့ၣ်, ကဲသုးခိၣ်ဒီတက့ၢ်န့ၣ် ကဲစံးဘှါယဲသုးခိၣ်လီၤဒီး, ပှၤမၤအဝဲဟ အခးသံ အဝဲလူၤခးတၢ် ပကၠီၤလါထီၣ်လူၤခးတဘၣ်, လၢညါခါအပှၤခံဂၤလဲၤခးဝဲဒၣ်ပယီၤတၢ်မဲာ်ချံန့ၣ် ဟဲက့ၤတုၤကၠီၤလါထီၣ်ခးသံခံဂၤလၢာ်ဒီး, ခးသံဝဲဖူဒီး, ခံဂၤလၢာ် ပှၤသုးက့လွံၢ်န့ၣ် လၢညါခါနမ့ၢ်လဲၤခးခူသူၣ်ပယီၤ နဟဲက့ၤနခိၣ်နနၢ်မၤသံနၤလီၤ. လၢညါခါကၠီၤလါထီၣ်နာ်က့မၤသံဝဲဒၣ်သုးဖိခံဂၤန့ၣ်, ယတလံၣ်သုဘၣ်. ပှၤကညီလၢတဲယၤမးန့ၣ် အသကိးလၢပှၤခးသံလၢ ကၠီၤလါထီၣ်ခးသံလၢအမဲာ်ညါလီၤ. ဒီးလၢညါခါယတဲဘၣ်ဃးဒီး KNDO သုးဒ့ခိၣ်ခံဂၤန့ၣ် အဝဲခးသံဝဲဒၣ် ပှၤဝံစိာ်တီဆၢတၢ်တဂၤန့ၣ်မး လၢလဲၤခူၣ်လီၤဝဲဒၣ်ဘၢဘၢတဘၢဘၢန့ၣ်မး ခဲကဲပှၤဟံးန့ၢ်ဝဲအမူအရ့လံဒံးဧါ. ပဘၣ်ဟံးဝဲသု, ပတဲဒီး ပအိၣ်လၢပထီၣ်ထါဒီး တဟံးဘၣ်သ့ဝဲလဲၣ်. အဃိန့ၣ် ကၠီၤလါထီၣ်နာ်က့ခဲဘၣ်ပာ်လၢအစဲးဆၢ, မၤကမၣ်တၢ်ဒီဒူၣ်, မၤဒၢထီၣ်ပှၤပိာ်မုၣ်ပိာ်မၢၤ, မၤအီၣ်စံးပှၤယဲလၢတမ့ၢ်တၢ်ဘျၢသဲစးဘၣ်, ခးသံပှၤကစၢ်သုးဖိ. အဃိန့ၣ် မ့ၢ်လၢပဝဲပ KTLA ဒုး နသုကတဲလၢသုးခိၣ်အဲၣ်ခွံမၤသကိးလၢပယီၤ, နသုကတဲလၢသုးခိၣ်ကျၢၢ်ဒါမၤသကိးလၢပယီၤ. သုတဲနာ်က့မတၤကနၤလီၤ. ကမျၢၢ်ထံဖိကီၢ်ဖိန့ၣ် အိၣ်လၢထံလီၢ်ကီၢ်ပူၤသ့ၣ်ညါခဲလၢာ်. ပှၤကညီအိၣ်လၢဒဝဲၢ်ခံတဒူၣ်န့ၣ်မး စဲးထီၣ်ယၤဖိ တဲနလဲၤသ့ၣ်ညါသုးက့လွံၢ်ခိၣ်နၢ်ဒုးအဂ့ၢ်အကျိၤ ယလဲၣ်ဒ့မုၢ်နတဲတၢ်ဘၣ်ညါ, တဂၤဒီး သုးက့လွံၢ်န့ၣ် ယဲအံၤဖးယံာ်လံ ဒ့မုၢ်နတဲတၢ်လီၤစှၤဒံး, ဘၣ်ဒီးတဂၤဒီး တၢ်ဘျုးဖးဒိၣ်ဖိဒိၣ်မုၢ် နတဲသုးက့လွံၢ်အဂ့ၤန့ၣ်, နဆိကမိၣ်ပျးမး ပမ့ၢ်တဲလံတဲလီတၢ်ဒုး ပှၤသုးက့လွံၢ်ကဟဲဆံဆူပှၤဝဲလဲၣ်. ဝဲနီၢ်ဆဲၣ်တိၣ်ဒီး နစံးဝဲလၢပှၤသုးက့လွံၢ်ကအါပ့ၤအီၤပှဲၤဧါလဲၣ်. ပှၤသုးက့လွံၢ်တအါပ့ၤအီၤနီတဂၤဘၣ်. အိၣ်ထီၣ်တၢ်လၢပှၤကညီလၢအတဲန့ၢ်ဝဲတၢ်အဂီၢ်တဒူၣ်န့ၣ်လီၤ. ဖိဒိၣ်မုၢ်သုးက့လွံၢ်န့ၣ် မၤသံတၢ်လၢညါလံၤလံၤလံ ပတဲတဘူးဘၣ်. သုက့ၤဆိကမိၣ်ဘၣ်မးန့ၣ်. အဃိန့ၣ် သုကတဲလၢသုးခိၣ်အဲၣ်ခွံသုးခိၣ်ကျၢၢ်နဒါတဲတက့ၢ်. ခဲခဲန့ၣ် ယသုးရ့ၣ်ကအါထီၣ်ပၠး တကးဒံးဘၣ်န့ၣ် သုးက့လွံၢ်ပူၤမးတကးဘၣ် ယသုးရ့ၣ်ကအါထီၣ်န့ၣ် သုးက့ခံဘ့ၣ်သၢဘ့ၣ်ညါ လၢတၢ်ဂ့ၢ်တခါန့ၣ်အဖီခိၣ်န့ၣ် ကမျၢၢ်ထံဖိကီၢ်ဖိလၢအဲၣ်ဘၣ်ဝဲဒၣ် လီၢ်ကီၢ်က့ၤအထံအကီၢ်တၢ်သဘျ့ တၢ်ပၢလီၤအနီၢ်ကစၢ်သး, ကၠီၤကစၢ်အါဒံ, ကၠီၤကစၢ် ဖျ့ဖီၣ်ကစၢ် ကီၢ်သူလ့ၤက့, ဖီၣ်ကစၢ် တၢ်အဝဲဒၣ်ခဲလၢာ်န့ၣ် ပလိၣ်ဘၣ်နသုတၢ်ဆီၣ်ထွဲမၤစၢၤလၢအဂ့ၤကတၢၢ်. ဘၣ်ဆၣ်သနာ်က့ ဝဲပဃ့တၢ်ဆီၣ်ထွဲမၤစၢၤ ယဲကွၢ်ဆါမဲာ်လီၤ. ဘၣ်ဆၣ်သနာ်က့ ပဃ့နာ်က့ တမ့ၢ်ပဃ့ဆူၣ်ဘၣ်နီၤ. ပှၤကညီလၢ လီၢ်ကီၢ်အထံအကီၢ်ကီၢ်သဘျ့ ဒီးတအဲၣ်ဒိးထံၣ်အထံဖိကီၢ်ဖိလၢထံလီၢ်ကီၢ်ပူၤသ့ၣ်တဖၣ်န့ၣ် စံၣ်မှံဟးဖျိးလၢၤဘၣ်န့ၣ် ကဲကဲပှၤသးပှၢ်စံၣ်မှံဟးဖျိးဒ်န့ၣ် ယကွၢ်တမုာ်ဘၣ်. ယကဲကဲယထံၣ်ပှၤဖိသၣ် ပှၤဖိဒံဖိသၣ် ဘၣ်စံၣ်လၢလၢတအီဘၣ်နုၢ်တအီဘၣ်နါဘၣ်နာ်က့ ယကွၢ်တမုာ်ဘၣ်. ယသးဘၣ်ဒိဒိၣ်မး. အဃိန့ၣ် လီၤကတၢ်တၢ်ယိးတၢ်နါတရဲတခါ ထွံၣ်ဘျီၣ်မ့ၢ်တရံးဆၣ်ဝ့သးတဒူၣ်အံၤန့ၣ် အကဘၣ်ဟးထီၣ်လၢအဝဲဒၣ်မး အကဘၣ်ဟးထီၣ်ဝဲဒၣ်လၢ အဝဲဒၣ် တၢ်ပၢၢ်ဆၢအပူၤမးလီၤ. မ့ၢ်တဟးထီၣ်တၢ်ပၢၢ်ဆၢအပူၤဘၣ်န့ၣ်ယါ, ပပှၤကလုာ်န့ၣ် ကဘၣ်စံၣ်ဒံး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 လီၤ. ကဘၣ်စံၣ်လၢနံၣ်တလဲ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  လၢတဒီတလဲတလဲတလဲ လၢခီၣ်ဖံးအဝဲဒၣ်ယၤဖနၤန့ၣ် တဂၤဂၤန့ၣ် စံၣ်လၢခီၣ်ညါသးန့ၣ် ဘၣ်မနုၤအဃိလဲၣ်. ခိၣ်နၢ်န့ၣ်အသးတဆးဘၣ်. ခိၣ်နၢ်န့ၣ်အသးန့ၣ် အဝဲဒၣ်တၢ်ဒိသူၣ်ဒိသးတအိၣ်ဘၣ်. ဘၣ်လဲၣ်, အဖိအမါန့ၣ်အိၣ်လၢယိၤကီၢ်လံ, ကျိၣ်စ့အိၣ်ဒီဒူၣ်လံအဃိန့ၣ် ခဲခဲန့ၣ် တမ့ၢ်ထဲလၢပှၤစံၣ်မှံဟးဖျိးလၢသုးက့လွံၢ်တဘ့ၣ်ဘၣ်. သုးက့ဃုသုထံၣ်ဧါ, ပှၤမၤလီၤဝဲဒၣ် ကဘီယူၤဟဲကွံာ်လီၤဝဲဒၣ် global သ့ၣ်တဖၣ်န့ၣ်, နသုကွၢ်ယစၢ်သုးက့နွံ ခဲခဲအံၤန့ၣ် ပှၤခူၣ်ပာ်တၢ်ပူၤလံ ဘၣ်အိၣ်လၢတၢ်ပူၤ ဝံၤန့ၣ်သုးက့တၢအိၣ်လၢတၢ်ပူၤပျံၤကဘီယူၤ တၢ်သ့ၣ်တဖၣ်န့ၣ်နီၢ်နီၢ်န့ၣ် ပခိၣ်ပနၢ်မ့ၢ်ကျိးန့ၣ် တၢ်သ့ၣ်တဖၣ်န့ၣ် ပတဘၣ်လိၣ်ကွၢ်ဆၢၣ်မဲာ်လၢၤဘၣ်. တၢ်လၢပကွၢ်ဆၢၣ်မဲာ်ခဲခဲန့ၣ် ပကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲလၢမုၢ်မဆါတနံၤညါအံၤန့ၣ် ခီဖျိလၢပခိၣ်ပနၢ်အဃိ ပခိၣ်ပနၢ်ဒ်သိးကွဲၤထူဝ့သ့ၣ်အီၣ်တူၢ်အီၣ်ကျိၤတၢ် ပှၤကညီတဂၤန့ၣ် အီၣ်ညါတုၤလၢအဃံလံန့ၣ်မး အဃံန့ၣ်အ့ၣ်ဝဲဒၣ်မ့ၢ်န့ၢ်န့ၣ် ကအ့ၣ်ဝဲဒံး ပှၤကညီတကဲန့ၣ်တကါ ကဲသိးဆီဃံန့ၣ်, နအီၣ်န့ၣ်, နအီၣ်ညၣ်လၢာ်လံနာ်က့အဃံန့ၣ် နဘၣ်သးအ့ၣ်ကလိာ်အၢ, ကွဲၤထူဝ့န့ၣ် တၢ်အိၣ်မူကဲန့ၣ်, ဘၣ်လဲၤကဲအီၤလၢကရၢခိၣ်န့ၣ်, စီၤစ့တဂ့ၤဘၣ်, နကွၢ်မး, ပှၤမၤဒ်မုၢ်မး ပှၤဟံးလၢ ပှၤဟံးကဒါလၢပှၤမၤဝဲအသးတိန့ၣ်န့ၣ်, ခိၣ်နၢ်မတၤဒုတကလုာ်န့ၣ် တၢ်န့ၣ်ဃဲသဲသုးက့ ပကတဲဘၣ်ဃးဒီး မူးယစ်ဆေးဝါး ခဲမုၢ်ဆ့ၣ် ဂီၤခီ, အဃိန့ၣ် ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိ ဘၣ်ဃးဒီးတၢ်လၢယဟဲတီၣ်ဖျါထီၣ်သုသ့ၣ်တဖၣ်အံၤန့ၣ် ယဆၢမုၢ်လၢ်လၢနသုကိးဂၤဒဲးကပာ်သူၣ်ပာ်သးဒီး ဆီၣ်ထွဲမၤစၢၤသကိးဒၣ် ပသုးရ့ၣ်လၢကဲထီၣ်သးလၢအသီမ့ၢ်ဂ့ၤ, ဒီးတၢ်ဆါဟံၣ်, တၢ်ဆါဟံၣ်လၢပကတဲလၢဆၣ်ကဆီသုးကျိၤ တၢ်ဆါဟံၣ်န့ၣ် တမ့ၢ်ထဲလၢပှၤသုးဖိတၢ်ဆါဟံၣ်ဘၣ်, အဝဲကပၣ်ဃုာ်သးလၢ ပှၤကမျၢၢ်သ့မ့ၢ်နီၤ, ပှၤကမျၢၢ်မ့ၢ်ဘၣ်ဆူးဘၣ်ဆါနာ်က့အဝဲလဲၤသ့, အခီပညီသုမ့ၢ်မၤစၢၤဆၣ်ကဆီသုးကျိၤ တၢ်ဆါဟံၣ်တၢ်ဖိတၢ်လံၤ ကသံၣ်ကသီနာ်က့န့ၣ် ကဲသိးဒီးသုမၤစၢၤဘၣ် သုကမျၢၢ်လီၤအဃိသတးန့ၣ် အဲၣ်ဒိးဒုးသ့ၣ်ညါသု လၢသုးက့ဃုတကပၤနာ်က့ဒ်န့ၣ်လီၤ KTLA တၢ်ဆါဟံၣ် ပမၤထီၣ် KTLA တၢ်ဆါဟံၣ်န့ၣ် အါတက့ၢ်ပမၤလၢကမျၢၢ်အဂီၢ်လီၤမ့ၢ်နီၤ. အဃိန့ၣ် တၢ်ဘျုးကိးဂၤဒဲးလၢတနံၤညါအံၤလၢ သုဟဲဒိကနၣ်ဘၣ်ယတၢ်စံးတၢ်ကတိၤသ့ၣ်တဖၣ်, တၢ်စံးတၢ်ကတိၤလၢယတဲမုၢ်မဆါတနံၤညါအံၤန့ၣ် တၢ်မ့ၢ်တၢ်တီလဲၣ်လီၤ, ယဲတၢ်တမ့ၢ်တတီဘၣ်ခီဒ်န့ၣ် ယတူၢ်လိာ်တသ့ဘၣ်. အဃိန့ၣ် လၢတနၤညါအံၤန့ၣ် ပကစံးဘျုးလိာ်သး ယွၤကဆိၣ်ဂ့ၤသုကိးဂၤဒဲး ဒီးယပှၤကလုာ်ယပှၤကညီလၢထံလီၢ်ကီၢ်ပူၤလၢတၢ်မဲာ်ညါသ့ၣ်တဖၣ်ကိးဂၤဒဲးနီၤ. နၤလၢအဂ့ၤ.